မ့ၢ်တဲပှၤဂ့ၢ်န့ၣ် ဘၣ်မၤလၢ Facebook ပူၤမး. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ. ဖးတဘၣ်ဘၣ်ယိၤန့ၣ်. Thank you, thank you. အနီၢ်ဆၢတိၢ် news. နီၢ်ဆၢတိၢ် news, တကျ့မဲာ် news, အဝဲဒၣ်ထီၣ် news, တၢ်အုး news. Thank you, thank you. Good morning, good morning. Of course. Let me grab my popcorn. ဆၢတၢ်ကပတုာ်တၢ်တဲတရီတပါလီၤ, ပကအိၣ်မူဂ့ၤထီၣ်လီၤ. တၢ်လၢယၤန့ၣ်မး, တၢ်လၢယတဲန့ၣ်မး, ပှၤဆှၢယၤလဲၣ်လဲၣ်လီၤ. ယကစၢ်တကမၤတအိၣ်နီတခါဘၣ်. ယတ live လၢ Facebook ပူၤအဖးယံာ်လံ. တဟါညါအံၤန့ၣ် ပှၤကညီလၢကနၣ်နီၢ်ဆဲၣ်တိၣ်တမုာ်အဒူၣ်န့ၣ်ဒုးဟးထီၣ်သ့နီၤ. အဝဲဒၣ်ပကဟဲတဲဝဲဒၣ်ကၠီၤဖုလဲၤမၤဖိသၣ်နီၢ်ဆဲၣ်တိၣ်လိၤလိၤလီၤ. ဘၣ်မတၤဒ်အဃိသတးလဲၣ်န့ၣ် ပှၤ အမဲာ်ဆှးမ့ၢ်သ့ဒုး ပှၤကညီကဲသိးဒီး စကဲမူဒုးဟဲသိၣ်ဝဲဘူၣ်ပၠးလီၤနီၤ. နကဟဲသိၣ်လၢစကဲမူလဲၣ် နမဲာ်သၣ်တီၢ်အူတီၢ်ပူၤ နမဲာ်သၣ်နဲသိးကီၢ်ကစၢ်ဘျီဒုဒီး နကွၢ်လီၤ Facebook ပူၤ နတခွံခိၣ်ခွံနၢ် နတထိးမဲာ်ပျၢ်မဲာ်ဘၣ်ဒုး နကဟဲသိၣ်လၢစကဲမူမ့ၢ် တထူဆါလၢာ် နလဲၤဂီၤလီၤနခိၣ်သၣ်ဃံလၢအ့သးပူၤဘၣ်န့ၣ်. ပကကနၣ်စၢ်ကွၢ်ကၠီၤဖုလဲၤအမၤဖိသၣ်နီၢ်ဆဲၣ်တိၣ်တစဲးဖိနီၤ, တစဲးဘၣ်. နကဟဲဒိးန့ၢ်နစုတဘိလီၤ နကသိၣ်ပၠးတၢ် နဟဲသိၣ်ဝဲယၤလၢခီၣ်ထံး ယတဲနၤ ယကထူတကျးလီၤ နမဲာ်သၣ်ထါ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  နမဲာ်သၣ်ဖးလဲၢ်ဖးလဲၢ်န့ၣ် ကလီၤအံၣ်လီၤ ယတဲနၤ, နဝါ. နကွၢ်စၢ်ဝဲမဲာ်သၣ်တဘ့ၣ်န့ၣ် လီၤဂာ်မုာ်လၢ နမဲာ်သၣ်န့ၣ်မ့ၢ်နီၢ်ဆဲးတိၢ် နမဲာ်သၣ်န့ၣ် လီၤဂာ်မုာ်လၢတၢ်ဆါအီၣ်အီၤ, လီၤဂာ်လၢပှၤညီလၢတၢ်ဆါအီၣ်တဒူၣ်န့ၣ်လံနဟါ. ယတဲနၤ, တၢ်လၢပကဲထီၣ်ပှၤပိာ်မုၣ်န့ၣ်မ့ၢ် ပဘၣ်ပာ်လုၢ်ပာ်ပှ့ၤလီၤပသး, ဟံးပှၤပိာ်မုၣ်န့ၣ်မ့ၢ် အဝၤအါန့ၣ်အရ့တဒိၣ်ဘၣ်. ဘၣ်မတၤဒ်အဃိသးလဲၣ် ပိာ်မုၣ်အါဒံအါဂၤန့ၣ် ဟံးဝၤတဂၤဘၣ်တဂၤန့ၣ် အတၢ်တူၢ်ဘၣ်တဒ်သိးဘၣ်. ဒီးပှၤကညီတပိာ်မုၣ်တနီၤနီၤန့ၣ် အတၢ်ဘူၣ်တဂ့ၤဘၣ်. တနီၤနီၤန့ၣ်နီၤ န့ၢ်အဝၤလၢအဂၤလၢအဆံနာ်က့န့ၣ် အတၢ်ဘူၣ်တဂ့ၤဘၣ်. ပှၤညီလၢအဃၢၤသ့ၣ်တဖၣ်န့ၣ် ထံၣ်အီၤန့ၣ် ပှၤတဲလၢပှၤတၢ်မုၣ်န့ၣ် မၤဃုာ်တဂ့ၤအဝၤအါ, ဘၣ်ဆၣ်နာ်က့အဝၤအါန့ၣ် အဝၤအါလၢအိၣ်လၢအဂ့ၢ်အကျိၤ ဒီးအဝၤအါဒီးလၢအဂၤလၢအဆံနာ်က့န့ၣ် ပှၤဝၤတပာ်နီတဂၤဘၣ်န့ၣ်. အဃိသတးန့ၣ် တၢ်လၢပကဲထီၣ်ပိာ်မုၣ်န့ၣ်မ့ၢ် မၤခီဝၤန့ၣ် ပအိၣ်ဒီးပသွံၣ်ပထံပချီး ပကဘၣ်မၤ, မၤတဒ့ၣ်. တၢ်မၤသးန့ၣ် ပှၤတၢ်ပတၢ်န့ၣ် ပခွဲးဆါကဘၣ်ဘၣ်မ့ၢ်နီၤ. ပှၤတၢ်အီၤဒီးပခွဲးဆါတဘၣ်, ပတၢ်အီၤဒီးပခွဲးဆါတဘၣ်, မၤပ့ၤပိာ်, မၤပ့ၤပိာ် အဝဲဒၣ်လၢအံၤတထံၣ်လၢန့ၣ်ထံၣ်လဲလိာ်ယၤ. အဃိသတးန့ၣ် ကွၢ်စၢ်နမဲာ်သၣ်န့ၣ် ကလီၤလၢတၢ်ဆါအီၣ်ပှၤညီလံ. ဟ့ၣ် လီၤဂာ်ဒ်သိး depression အီၣ်ပှၤညီ, လီၤဂာ်ဒ်သိးလၢတၢ်ဆါအၢအီၣ်ပှၤညီ, တၢ်ဆါအၢလၢလၢပှၤကိးဒၣ် disease တဒူၣ်န့ၣ် အီၣ်ပှၤညီ, တုၤဒၣ်လဲာ်လၢသူၣ်တဖှံသးတညီလၢၤဘၣ်, မုၢ်ဝါထီၣ်ခွံခိၣ်ခွံနၢ်တကဲလၢၤဘၣ်, တၢ်ဖံးတအိၣ်တၢ်မၤတအိၣ်ဘၣ်နာ်က့န့ၣ် မၤဃံမၤလၤသကဲအအိၣ်လၢတၢ် depression အီၣ်လၢကဘၣ်ဆိကမိၣ်ဆိကမးတၢ်မး. နမ့ၢ်ဘၣ်သးဟဲတဲယဂ့ၢ်လၢခံန့ၣ်မ့ၢ် မၤသးမ့ၢ်ကစဲကဆှီ, အတတၢ်လၢယၤဘၣ်. အိၣ်ဒီး ရှင်းကဒါက့ၤနီၤ တၢ်ဂ့ၢ်တၢ်ကျိၤဒီး ယမဲာ်သၣ်ညါနီၤ လီၤဝါလၢာ်လံ, ယဆိကမိၣ် နမဲာ်သၣ်န့ၣ်မ့ၢ် လီၤဂာ်လၢနနီၣ်ဘၣ်သးအီၤ, ပှၤနီၣ်ဘၣ်သးအီၤမဲာ်သၣ်န့ၣ်အိၣ်ကဲလီၤ, လီၤသံလီၤဝါ မဲာ်တူၢ်အီၤဒီးအသူနာ်က့ လီၤဝါပဲသိးသွံၣ်တအိၣ်ထံတအိၣ်ဘၣ်န့ၣ်ဧါ, နနီၣ်ဘၣ်သးဒီးလံဧါ. နမၤယဲသိးဒီးလၢညါခါနက့ၤလီၤလၢအဝဲဒၣ် သုးခိၣ်အဲၣ်ခွံအိၣ်န့ၣ်ဧါ, နက့ၤလီၤလၢသုးခိၣ်အဲၣ်ခွံလီၤဒီး နဟးက့ၤထီၣ်လၢနဒၢတဖျၢၣ်လီၤ နဘၣ်အိၣ်ဖျဲၣ်ခူသူၣ်နဖိ နဘၣ်ဒၢခူသူၣ်နဖိ နဖိတဂၤန့ၣ် ဟဲဖျိးထီၣ်လံနာ်က့န့ၣ် စကဲမူမ့ၢ်တတဲတၢ်ကစၢၢ်ဒီးမးန့ၣ် နဖိတဂၤန့ၣ်မးန့ၣ် အပၢ်မးဝဲတသ့ၣ်ညါနီတဂၤဒံးဘၣ်. မၤန့ၣ် တဘၣ်လိၣ်မၤခူသူၣ်ဘၣ် မၤမ့ၢ်ဖျါဃီသကိးမုၣ်, တဘျီညါပကကိးက့ၤနၤလၢသကိးမုၣ် မၤမ့ၢ်ဖျါဃီ, တၢ်မၤသးမၤလၢပှၤတၢ်တဂ့ၤယဲန့ၣ်, နမ့ၢ်မၤလၢပှၤတၢ်ဘျီမး, နအဲၣ်အီၤဒီးနအဲၣ်ဘၣ်တဘျဲဘၣ်, နဘၣ်ဟးအဲၣ်ခူသူၣ် နဘၣ်ဟးအဲၣ်ခူလ့ၤ, ပှၤမါမ့ၢ်အိၣ်လၢမုၢ်ထီၣ် နဘၣ်လဲၤအိၣ်လၢမုၢ်နုာ်, ပှၤမၤဝဲဒၣ် ပှၤမါမ့ၢ်အိၣ်လၢမုၢ်နုာ် နဘၣ်လဲၤအိၣ်လၢမုၢ်ထီၣ်, ဝံၤဘျီဒီးကလဲၤဟးဒီးလၢပှၤဝၤအိၣ်တထံၣ်န့ၣ်မး မ့ၢ်လဲၤလၢပှၤဟံၣ်အီၤဒီး အိၣ်လၢပှၤမါသးပှၢ်ဒီးကွၢ်ကး, ဘၣ်လဲၤမံလူအဝဲဒၣ် apartment ဃးသံ, တဲဒၣ်ဒိၣ်ဒိၣ်တန့ၢ်, မၤလိာ်သးဒီးမၤလိာ်သးဒိၣ်ဒိၣ်တန့ၢ်ဘၣ်န့ၣ် ဆၢတိၢ်ကွၢ်န့ၣ် သးကညီၤဒိၣ်မး, မၤလၢကစၢ်တၢ်တထံၣ်, မၤလၢကစၢ်တၢ်န့ၣ်မး မၤဖုကျးပၠးဝဲဒၣ် တဲဒီးနီတဂၤဘၣ်, ဝဲန့ၣ်မးတလိၣ်ပာ်ခူသူၣ်ပာ်ခူလ့ၤဘၣ်ရှ့, တၢ်လၢနကစၢ်တၢ်န့ၣ်မး, ဖဲနကသူန့ၣ်နသူန့ၣ်လီၤ. လၢပှၤတၢ်န့ၣ်မး, နမ့ၢ်သူန့ၣ် နဘၣ်သူကွၢ်သူကွၢ်ပၠးဒံး, အမ့ၢ်ကဟးဂီၤဧါ, မ့ၢ်အဝဲဒၣ်, နမ့ၢ်သူအတပၢၤသ့ၣ်မးနီၤ, နဖီညါန့ၣ် မ့ၢ်လၢနကစၢ်တၢ်န့ၣ် နသ့ၣ်ဃၢၤကၠီကၠီကၠီနာ်က့တဘၣ်နီတမံၤဘၣ်, မ့ၢ်လၢပှၤတၢ်န့ၣ် အ့ကၠီလံကၠီဒံးဘၣ် ကၠီလံကၠီဒံးဘၣ် ယတဲနၤ နဟါ, နမဲာ်သၣ်န့ၣ် လီၤဂာ်လၢပှၤနီၣ်ဘၣ်သးဒီးလံ မ့ၢ်နီၣ်ဘၣ်သးန့ၣ် နီၣ်ဘၣ်သးခီ နီၣ်ဘၣ်သးလၢပှၤသဘျ့ တဘၣ်မ့ၢ်လၢပှၤဝၤတဂ့ၤ. တၢ်အိၣ်မူညါန့ၣ် ပှၤကညီ ယဲသိးဒီးလၢအပိာ်မုၣ်တနီၤနီၤန့ၣ်မး ယတဲသု, အန့ၢ်အဝၤအါန့ၣ်, တမ့ၢ်လၢ အဝဲကဲပိာ်မုၣ်ဟးဂီၤအဃိန့ၢ်အဝၤအါတမ့ၢ်ဘၣ်. အန့ၢ်အဝၤအါခီဖျိလၢန့ၢ်ဝဲတဂၤန့ၣ် တပိာ်ကျိခံဂၤဒီးတပိာ်ကျိသၢဂၤဒီးအတၢ်ပာ်တ့ၢ်အီၤယဲၢ်ဂၤအီၤဒီးအတၢ်သံန့ၢ်အီၤမတၤဒ်လဲၣ် ကဲန့ၣ်မးနီၤ. အဃိသတးန့ၣ် အဝဲန့ၣ် တၢ်ဟဲဝံလၢအအၢ အဝဲအံၤခီဒုန့ၣ် မ့ၢ်လၢဆၢတိၢ်တတိၢ်အံၤခီဒုန့ၣ်နီၤ, ဟးတိၢ်က့ၤန့ၢ်ပှၤတၢ်လဲလဲ, ယဆိကမိၣ်တၢ်ဝဲအံၤနာ်က့န့ၣ် ကဘၣ်မ့ၢ်အတၢ်ဟဲဝံက့လီၤ. တိၢ်တတိၢ်တိၢ်အီၤဒီးဘၣ်ပှၤတၢ်, တိၢ်ခံကတိၢ်တိၢ်အီၤဒီးဘၣ်ပှၤတၢ်, တိၢ်တတိၢ်တိၢ်အီၤဒီးဘၣ်က့ၤအါကဒါ, ခံတတိၢ်အီၤဒီးဘၣ်က့ၤအါကဒါ, အီၣ်ဘၣ်တဘျဲဘၣ် ယတဲနၤ, အီၣ်ဘၣ်တဘျဲဘၣ်. မၤဝဲလၢနအီၣ်ဘျဲဘျဲအီၣ်တူၢ်ဘှီးသး, အီၣ်အ့ၣ်လူသးတက့ၢ်. အ့ လီၤကွၢ်လၢယဲ, မ့ၢ်လီၤမှဲနါလီၤမှဲလၢာ်လံ, တၢ်အံၤ, မ့ၢ်ကၠီၤဖှ့လဲပာ်တ့ၢ်အသီအါအလါအါချီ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 ဒီးလီၤသံလီၤဝါဝဲ ပတသ့ၣ်ညါဘၣ်. ပှၤကညီတနီၤနီၤန့ၣ် အချီချီဆိက့အိၣ်နီၤ ယတလံၣ်သုဘၣ်, ပှၤချီလၢအဆိက့အိၣ်. အဃိသတးန့ၣ် ဝဲအံၤဟီဒ်န့ၣ်, မ့တမ့ၢ်လၢမၤလၢပှၤ မၤလၢပှၤဝၤဒၢထီၣ်ဘၣ်ခီဒုဒီး ကဘၣ်မ့ၢ်ကိးမၤတၢ်အါတလၢချီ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 ဒီး ဘၣ်မၤမုာ်က့ၤသးချီချီချီ ဘၣ်မၤမုာ်က့ၤသး သွံၣ်လၢာ်ထံလၢာ်ဧါ နသ့ၣ်ညါ တဲနၤ, မၤနမ့ၢ်မၤလၢခံတဂၤန့ၣ် မၤလၢပှၤတၢ်တဂ့ၤ ကွၢ်မ့ၢ်ထံ, နဝဲနကွၢ်မ့ၢ်တထံဘၣ် နကွၢ်မ့ၢ်တသ့ဘၣ်ခီန့ၣ် နဟဲရှဲန့ၢ်ယၤ ပှၤညီတၢ်ဂီၤလၢလၢနတဲအီၤလၢ Facebook တဒူၣ်န့ၣ် ယကဃုသ့ၣ်ညါန့ၢ်နၤ, မ့ၢ်ပှၤတၢ်မ့ၢ်နတၢ်န့ၣ် ဟဲ a lot of virus အလီၤတံၢ်လီၤ အလီၤတံၢ်လီၤ. တၢ်မ့ၢ်ဒၣ် virus ထီၣ်ဝဲ မ့မ့ၢ်ကစၢ် virus န့ၣ် တဘၣ်နီတမံၤ အဝဲ virus တဲန့ၣ်မၤတဂ့ၤ. နၤမၤယၤမၤ နၤမၤယၤမၤ မ့ၢ်မၤမၤတဂၤမ့ၢ်ရှင်း, မၤတဂၤမၤတဂၤမ့ၢ်ရှင်းန့ၣ် ဘၣ်နီတမံၤဘၣ်. မ့မ့ၢ်လၢမၤလၢပှၤသဘျ့န့ၣ် မၤအီၣ်အဂၤ 10 20 တဘၣ်နီတမံၤဘၣ်. လၢဟးမၤပှၤဝၤတခါန့ၣ် ယကတဲနၤ တၢ်လၢပှၤပိာ်မုၣ်န့ၣ်မး အလီၤရၢၢ်ဒိၣ်ကတၢၢ်လၢ ဟးဟံးပှၤဝၤလီၤ. နဟံးဘၣ်ပှၤဝၤန့ၣ် အလီၤရၢၢ်ဒိၣ်ကတၢၢ်လီၤ. နဟံးနဝၤအဂၤ 10 လဲၣ် နဟံးပှၤဝၤပှဲၤထီၣ်သၢဂၤန့ၣ် ယတဲနၤ, နဟံးပှၤဝၤပှဲၤထီၣ်သၢဂၤန့ၣ် ပှၤတဲနၤသဝီဒီဖျၢၣ် နမ့ၢ်တဲအါ ပှၤတဲထီၣ်ဝဲတလိၣ်ခဲဘၣ်. နတလိၣ်ခဲဘၣ် ဘၣ်ဆၣ်သနာ်က့ဒီး တၢ်ဝဲန့ၣ် ပၣ်ဝဲစ့လၢနအိၣ်န့ၣ်လီၤ. တၢ်အံၤပာ်လီၤသး အဝဲသိၣ်လီၤသီလီၤဘၣ်ယၤ ပာ်လီၤသးလၢအဂ့ၤအဝါညါ ယတဲနၤ, ယဝၤန့ၣ်မး အိၣ်ခံဂၤလၢတက့, လၢဝဲဂၤတကဲထီၣ်ဝၤတဝၢ်ဘၣ်. မး ပှၤတၢ်တပၣ်နီတဂၤဘၣ်. နဲနမၤတဂၤဘၣ်ပှၤတၢ်, နမၤခံဂၤဘၣ်ပှၤတၢ်, နမၤသၢဂၤဘၣ်ပှၤတၢ်, မ့ၢ်နကွၢ်က့ၤပိာ်ခွါယဲလဲၣ်. ကွၢ်ပိာ်ခွါမ့ၢ်တဘၣ်ဘၣ်ခီဒီး မၢဘၣ်ပကွၢ်န့ၢ်နၤ. ကွၢ်လီၤနၤလၢ social media ဖီခိၣ်ယၤ, လၢနမဲာ်သၣ်လီၤဂာ်ဒ်သိး ပှၤနီၣ်ဘၣ်သးလိၤလိၤ, ပှၤဘၣ်သးမၤတၢ်လိၤလိၤ လၢပှၤချီ, ပှၤသွံၣ်လီၤဝါအိၣ်တလိၤလိၤန့ၣ်, တၢ်အံၤဒီး ပမ့ၢ်အိၣ်ဘူးလၢနၤဒီး ပကလဲၤသွံန့ၢ်ဝဲနၤ, အဝဲဒၣ်သွံၣ်တထံၣ်, ပကလဲၤဆှၢနၤလၢတၢ်ဆါဟံၣ်ဒ်လဲၣ် စၢကွၢ်စၢ်ဝဲနသွံၣ်န့ၣ်, မ့ၢ်အလီၤဧါအထီၣ်ဧါ. လွံၢ်ဃီကိးပူၤနီၤ, ဒီးအသီတဘျီဒီး ဘၣ်မနုၤဃိလဲၣ်နီၤ, ခဲခဲအံၤန့ၣ်နီၤ, ပဝဲနီၤ ပဘျ့ဒိဝဲၢ်သုးက့လွံၢ် ဒီးပသုးမုၢ်သံၣ်ဘိဒီးကမျၢၢ်ထံဖိကီၢ်ဖိကိးနီၢ်ဂၤဒဲးနီၤ, ပလိၣ်ဘၣ်တၢ်ထုကဖၣ်လၢ ပကတဲယၤ ပလိၣ်ဘၣ်တၢ်ထုကဖၣ်လၢ မတဂၤမးတလိၣ်ဘၣ်တၢ်ထုကဖၣ်ဘၣ်. လၢနၤန့ၣ် ထုကဖၣ်လီၤလၢနကစၢ်ဂီၢ်န့ၣ်, ဃ့တစိၤလၢနသးအံၤမး နီၢ်ဆၢတိၢ်, နကလဲၤထီၣ်ဘါယွၤ, နဒ်နတလဲၤထီၣ်ဘါယွၤဘၣ်, နဟးလၢသရိာ်မးတဘူၣ်ဒီး နဟးလၢပှၤကျါမးတဘူၣ်ဒီး Netherlands youth မၤဝဲဒၣ် ပလီၢ် ပှၤထူ ဖျီၣ်ထူသ့ၣ်မတၤဒုသ့ၣ် ပှၤမၤ fundraiser သနာ်က့ နလဲၤလၢပှၤကျါမးတဘူၣ်ဒီး နအိၣ်လၢ Netherlands န့ၣ် နအိၣ်ဖဲလၢအဝဲဒၣ်ပှၤမုၣ်ကမဲဖိၣ်ဃဲ အဝဲဒၣ် apartment ပူၤနီၣ်ဒီး နအိၣ်သံလီၤမူလီၤနသးဖဲန့ၣ်လီၤ. တမ့ၢ်နဟးဘူၣ်ဘၣ်မး. အဃိသတးန့ၣ် ပတမၢနလဲၤလၢသရိာ် ပမၤန့ၢ်ဆ့ၣ်နီၤဘၣ်. နဃ့ဘါထုကဖၣ်တၢ်ဘၣ်မ့ၢ်ညါ အိၣ်တနံၤ နဃ့ဘါထုကဖၣ်တၢ်ကနါဒီး ဃ့ဘါထုကဖၣ်မး, ကစၢ်ယွၤဧၢ, နီၢ်တခါဒီးန့ၣ် ဒ်သိးဒီးတၢ်အိၣ်မူလၢဟးဟံးဝဲဖိပှၤဝၤအံၤန့ၣ် တအိၣ်မူဘၣ်လၢၤတဂ့ၤန့ၣ် ဟ့ၣ်ဝဲယၤတၢ်ဂံၢ်တၢ်ဘါ, ဟ့ၣ်ဝဲယၤတၢ်ကူၣ်သ့, လၢအဝဲဒၣ်ဟၢနဖိခွါယ့ၣ်ၡူးခရံာ်မံၤအဃိလီၤ. နဃ့ဝဲယဲန့ၣ်မး, နဟးဃ့န့ၢ်တၢ်လၢအဲၣ်ခွံဂီၢ်သ့မးယၤ, ဃ့လီၤလၢနကစၢ်ဂီၢ်န့ၣ် နီၢ်ဆၢတိၢ်နီၤ. တၢ်အိၣ်မူလၢနအိၣ်မူမုၢ်မဆါတနံၤညါဒီး အတလီၤကွၢ်လိနီတခါခါဘၣ်. နမၤလၢနထံကီၢ်ဒီးနပှၤကလုာ်အဂီၢ်နာ်က့န့ၣ် နတၢ်ထီၣ်ဆီၣ်ထွဲမၤစၢၤတလဲၤလီၤဘၣ်. ဝံၤန့ၣ် နတၢ်စံးတၢ်ကတိၤလၢအဝဲနတဲသ့ၣ်တဖၣ်န့ၣ်မး တကဲန့ၢ်ဂံၢ်န့ၢ်ဘါပှၤညီနီတဂၤဘၣ်. ဝံၤန့ၣ်မး နဟဲအိၣ်လၢ Netherlands, Netherlands အဝဲဒၣ် state န့ၣ် အိၣ်ဒၣ်တၢ်လၢနဟးဒိးနခံဒီးနက့ၤတီၣ်ထီၣ်နဖိပျဲလီၤ. အဘျုးအဖှိၣ်မတၤဒုအိၣ်လဲၣ် နအိၣ်မူဒုလၢခိၣ် နကၢၢ်လီၤနကိးနသံဝံၤဘၣ်လံ. တၢ်အိၣ်မူလၢအဝဲတကဲဘျုးကဲဖှိၣ်နီတမံၤမံၤဘၣ်န့ၣ် ဘၣ်ဒီးန့ၣ် ကၢၢ်သံကျူသံဖံးအီၣ်တမုာ်မၤအီၣ်တမုာ်ဘၣ်အယ့ၢ်ပူၤန့ၣ်မး ဆၢတိၢ်, ယကတဲနၤ, မုၢ်ဆါခီဒီး မိၢ်ဟဲကွၢ်န့ၢ်ဖိဒီနံၤ, တဲအါလၢပိာ်ခွါဒီနံၤ, ဘၣ်န့ၣ်ဟးတဲလီၤပိာ်ခွါန့ၣ် တဲတၢ်ကနဲၣ်ပှၤဖိပှၤဝၤလဲၤလဲၤ, ဝံၤန့ၣ်ပှၤမါမ့ၢ်ပှံၢ်ထီၣ် ပှၤမါမ့ၢ်ဟဲကိးဖိ, နတဲန့ၣ်ဘၣ်စဝါန့ၣ် နသူၣ်ဂဲၤဖးကူလီၤဘၣ်, နဆ့ဆီဘၣ်ပှၤညီလၢနကတဲလီၤပှၤဖိပှၤမါလၢ social media ဖီခိၣ်ဒံး နတၢ်အိၣ်မူ တၢ်လၢပှၤဝၤတဂၤန့ၣ် ပဘၣ်ဂုာ်န့ၢ်အပတီၢ်တထဲန့ၣ်ညါ, ဟါ, ခဲခဲအံၤန့ၣ်မး, ယကတဲနၤ, နမုၢ်ပှၢ်သၢဆီလွံၢ်ဆီမ့ၢ်ဂ့ၤ နဖိအိၣ်ခံဂၤသၢဂၤနာ်က့သ့ၣ်ဂ့ၤန့ၣ် မတဂၤမးတခဲဘၣ်. ခဲခဲအံၤန့ၣ် ပှၤမၤတၢ်ဆူၣ်ကိးဂၤဒဲးလီၤ. ပှၤမုၣ်ကနီၤမးန့ၣ် မၤဘၣ်တၢ်အဘိအါမး ပှၤဒံးအိၣ်ဒီဒူၣ်, အဃိသတးန့ၣ် တလိၣ်သးဆံးလီၤနသးလၢနဃုဖိသၣ်ခွါတဘၣ်လၢၤဘၣ်, နဃုပှၤကမဲတဘၣ်လၢၤဘၣ်တဂ့ၤ, နဝါ ဃုန့ၣ် ဃုထီၣ်လၢအသဘျ့န့ၣ်, လၢကၢ်သိးဒီးကျိၣ်စ့အီၤဒီး နကန့ၢ်ဘၣ်ခဲလၢာ် တၢ်အဲၣ်တၢ်ကွံ နကန့ၢ်ဘၣ်တဂၤဃီ ကၢ်သိးဒီးတၢ်အဲၣ်တၢ်ကွံနာ်က့ နတလိၣ်လၢဟးနီၤလီၤဘၣ်န့ၣ်, နဟးဟံးပှၤဝၤန့ၣ်မး, နကဘၣ်နီၤလီၤဒီး နတၢ်အဲၣ်တၢ်ကွံဒံး, နီၤလၢန့ၣ်တက့ၢ်က့ၢ်, နီၤလၢလၢန့ၣ်ခံသီသၢသီ ဟးက့ၤလၢခံသီသၢသီ လဲၤလၢန့ၣ်ခံနွံသၢနွံ ဟးက့ၤလၢခံနွံ, မၤဘၣ်တၢ်တဘျဲဘၣ်န့ၣ် နသးအံၤန့ၣ် တဲနၤ တၢ်လၢနမ့ၢ်ချီးန့ၣ်မး, ကဲသိးဒီးလၢနဖိနဝၤနာ်က့ နမၤဘၣ်မ့ၢ်ဧါ, နဖိနဝၤန့ၣ်န့ၢ်ဘၣ်နဖိနဝၤန့ၣ် နဖိနဝၤဃ့မၤနၤ မ့ၢ်တန့ၢ်ဘၣ်န့ၣ် သးဟဲထီၣ်နၤ, နၤနာ်က့န့ၣ် နမ့ၢ်ချီးနာ်က့ နဝၤမ့ၢ်တဖုလဲၣ်န့ၣ် သးဟဲထီၣ်တၢ်, ဒ်န့ၣ်လီၤ. အဃိသတးန့ၣ် နၤမၤတထံၣ် ယၤမၤတထံၣ်အဃိသတးန့ၣ် အဝဲဒၣ်မၤတဘျဲဘၣ်နထံၣ်ဧါ, နမၤတဘျဲဘၣ် ယဲၢ်ပူၤနဘၣ်ပာ်ခူသူၣ်ပၠးခီဖျိလၢပှၤဝၤ, မၤလၢအသဘျ့န့ၣ် နဒိၣ်တၢ်ပိာ်မုၣ်တမ့ၢ်လၢနလၤအၢထဲန့ၣ်ထၢဘၣ်, ပှၤခးပိာ်မးအဝၤအိၣ်ဒံး ပှၤခးပိာ်မးအဝၤအိၣ်ဒံး, ပှၤတုၤတိာ်ခီၣ်တိာ်မးအဝၤအိၣ်ဒီး အမဲာ်ဘျီၣ်တခီမးအဝၤအိၣ်ဒံး, ပှၤမဲာ်သၣ်ချံဖျိလၢပှၤမဲာ်တူၢ်ချၢမးအဝၤအိၣ်ဒံး, အဃိန့ၣ်နၤန့ၣ် တမ့ၢ်ဝဲဒၣ်ပှၤကညီတဂၤလၢကလီၤဒိဒံးဘၣ်. ဃုအီၤ ဃုလၢပှၤဝၤတဂ့ၤန့ၣ် နသးတအ့န့တထဲညါဘၣ်. ဃုတဂၤဘၣ်ပှၤဝၤ ဃုခံဂၤဘၣ်ပှၤဝၤ, အဲၣ်ဘၣ်တၢ်ဒီးတအဲၣ်ဘၣ်လၢလၢပှဲၤပှဲၤ 100%, နဘၣ်အဲၣ် 50-50, အဆံးတဖံးဘၣ်. အဝဲန့ၣ် တၢ်ဟ့ၣ်ကူၣ်ဟ့ၣ်ဖးဝဲဒၣ် နီၢ်ဆၢတိၢ်လၢကိးသးလၢဝဲဒၣ်ကဲဖိသၣ်ဝဲဒၣ် ကဲဖိသၣ်နဟးမၤတၢ်အဘိပှဲၤပှဲၤန့ၣ် နၤန့ၣ်နမၤဘၣ်တၢ်န့ၣ်မး အဘိတဆံဆူဖးလၢ်တလီၤဘၣ်. တၢ်လၢဖိသၣ်န့ၣ် တဟးမၤတၢ်တဘၢဘၢန့ၣ်ဘၣ်. အဃိန့ၣ် နဟါဆၢတိၢ် နတဲထံရူၢ်ကီၢ်သဲးအီၤဒီး ပှၤတလဲၤကွၢ်နတၢ်ဘါ, မၤတၢ်တမံၤမံၤအီၤဒီး ပှၤတအါပ့ၤဘၣ် နတဲမုာ်ဒံး, နမဲာ်ဆှးမ့ၢ်သ့န့ၣ်မး ယတဲနၤ, နအီသံလီၤနသးလၢ Netherlands နကၢၢ်လီၤနကိးအသိးနပၢ်လါထုးလံ. ပှၤကလုာ်ပှၤကညီ ဒီးပသုးမုၢ်သံၣ်ဘိသ့ၣ်တဖၣ်အဂီၢ်နီၤ ဒ်သိးဒီးနီၤ အဝဲဒၣ်နသုးရ့ၣ်တဆံသုးမုၢ်သံၣ်ဘိန့ၣ် နဘၣ်ဃ့ဘါထုကဖၣ်တၢ်လၢအဂီၢ်တအိၣ်နီတမံၤမံၤဘၣ်. နသုးမုၢ်သံၣ်ဘိသုးရ့ၣ်တဆံန့ၣ် နဘၣ်ဃ့ဘါထုကဖၣ်တၢ်လၢအဝဲဒၣ် နဘၣ်လဲၤတဲန့ၢ်အီၤ နဘၣ်ဃ့န့ၢ်အီၤလၢ နလဲၤသုလဲၤခးအဲၣ်ခွံဝံၤလံဧါ, အဲၣ်ခွံသံလံဧါ, မတၤဒ်ဆဲန့ၣ်ဟီ, လၢကစၢ်ယွၤမၤပူၤဖျဲးယဟၢယသုးရ့ၣ်တဆံ မုၢ်လၢ်တဂ့ၤ, လၢန့ၣ်န့ၣ် ခးလၢလီၤလီၤနံၤလီၤအ့လၢန့ၣ် ပှၤနံၤပှၤပျုၢ်ပှၤကသံလီၤလၢန့ၣ် ပှၤကမျၢၢ်တဒူၣ်န့ၣ်သံ, အဝဲအနံၤတပှၢ်တၢၢ်ပှ့ၤဆါလၢာ်လံ, ပှၤကၠီၤမ့ၤကၠီၤထွံတဒူၣ်န့ၣ်အီၤဒီးနံၤတပှၢ်တၢၢ်ပှ့ၤဆါလၢာ်လံ, လၢနသုးရ့ၣ်တဆံခးပယီၤန့ၣ် ဖဲမဟါကတဲလၢအံသၣ်ဃ့ၢ်ဖိလီၤလံ တနံၤညါအံၤဒီးတလီၤလၢၤဘၣ်ဒီးလံ. တၢ်ခးတၢ်ဒီး လီၤတနံၤတလီၤဘၣ်တနံၤ, နဟါ, သုခးမတၤဒ်လီၤ, ဟဲခးနီၢ်ဆၢတိၢ်အခံပူၤန့ၣ်ဘၣ်လံ. ပှၤသုးရ့ၣ်တဆံဒူၣ်န့ၣ် ဝဲတၢ်လၢနီၢ်ဆၢတိၢ်အခံပူၤလီၤ, ဟဲခးဖှိၣ်နီၢ်ဆၢတိၢ်အခံပူၤန့ၣ်, လၢအံၤမၤဘၣ်တၢ်တဘျဲဘၣ်အဃိ, လၢအံၤနီၢ်ဆၢတိၢ်မၤဘၣ်တၢ်တဘျဲဘၣ်အဃိသတးန့ၣ် အသူၣ်အ့န့သးအ့န့လၢ Netherlands န့ၣ် အိၣ်လၢမုၣ်ကမဲဖိဃဲ, အဝဲဒၣ် အလဲၤဟံၣ် apartment အပူၤန့ၣ်, သးတဂ့ၤဘၣ်. ယတဲနၤဒ်န့ၣ်လီၤ, ပဝဲ ပကဲပိာ်မုၣ်ကဒဲကဒဲမး ပနၢ်ပၢၢ်လိာ်သးလီၤ. ပှၤပိာ်မုၣ်တနီၤတဲလၢလံၣ်ချီးတသ့ဘၣ်, ပှၤပိာ်မုၣ်န့ၣ်လံၣ်ချီးသ့, ပှၤလံၣ်ချီးမ့ၢ်တသ့ဘၣ် ပှၤထံပှၤဝၤတဂၤဝံၤတဂၤဘၣ်, ပှၤလံၣ်ချီးမ့ၢ်တသ့ဘၣ်န့ၣ်မး ပှၤတဟံးပှၤဝၤဘၣ်, ပှၤလံၣ်ချီးမ့ၢ်တသ့ဘၣ်န့ၣ်မး ပှၤဟံးပှၤဝၤတဂၤနာ်က့န့ၣ် ပှၤလီၤဖးလီၤတၢ်ဖိ, နတချီးဘၣ်န့ၣ် နမၤတၢ်တမုာ်ဘၣ်. အဃိသတးန့ၣ် အအံၤန့ၣ် တမၤဘၣ်တၢ်ဘၣ်အဃိန့ၣ် သူၣ်အ့န့သးအ့န့ ပနၢ်ပၢၢ်လိာ်သးလီၤ, ပကဲပိာ်မုၣ်ကဒဲကဒဲတၢ်လဲၤခီဖျိမးနီၤ. အဃိန့ၣ် မၤမး လၢလၢနကဆ့ၣ်နီၤတဲဝဲဒၣ် အဝဲဒၣ်ဟၢကီၤလၤဖိဖဲနဟံၣ်ပူၤန့ၣ်မး ယတဲနၤ, ဘျီတီၢ်ထီၣ်လၢမုၣ်ကမဲဖိဃဲတၢ်ဆီၣ်ထွဲမၤစၢၤကၢၢ်သံကျူသံဖံးအီၣ်တမုာ်မၤအီၣ်တမုာ်ဘၣ်, အိၣ်သၢပ့ၢ်တလဲၤမၤမ့ၢ်လဲၤမၤတၢ်မၤအီၣ်ဒီး အဝဲကဘၣ်ဟးကၠီၤလၢလ့ၣ်တခိၣ် ကဘၣ်ဟးကၠီၤလၢတၢ်မၤထီထီၣ်သးန့ၣ် ဟးဖီၣ်တၢ်တတုၤထီၣ်ဘၣ်နီၢ်ကၠိၣ်ဘၣ်န့ၣ် တဲနၤ, ဟံးလၢဝါခီမၢဆ့ၣ်နီၤနဝၤလုၢ်အီၣ်နၤန့ၣ် နဝၤ တၢ်ကီတၢ်ခဲတအိၣ်နီတမံၤဘၣ်စ့ ပပှၤကလုာ်ပပှၤကညီသုးမုၢ်သံၣ်ဘိသ့ၣ်တဖၣ်ဒီး ပကတဲယၤလၢပခိၣ်ပနၢ်သ့ၣ်တဖၣ်အိၣ်လၢတၢ်ဖံးတၢ်မၤအပူၤ နခိၣ်နနၢ်န့ၣ် တဖံးတမၤနီတမံၤဘၣ်, နကၠီၤအဲၣ်နၤန့ၣ် မၤအမါဖိသၣ်လၢအမါဖိသၣ်ဟံၣ်ပူၤန့ၣ် ဃဲဃဲ, လၢန့ၣ်အဝဲဒၣ် Thank you, thank you. အဝဲဒၣ်လၢန့ၣ်န့ၣ် အဝဲဒၣ်နကၠီၤဖိလ့တဂၤန့ၣ် ကဲထီၣ်ဝဲဒၣ်သုးက့ခိၣ်ခံနံၣ်မးတပှဲၤဒံးဘၣ်. ကၠီၤဖိလ့န့ၣ် အခိၣ်သၣ်ဃံဝါမတၤဒုးဝါလၢာ်လံ, လၢတၢ်ဂ့ၢ်မတၤဒုးအဃိသတးလဲၣ်, ဟါ, ကၠီၤအဲၣ်နၤဟီဒုးန့ၣ် ဟးလူၤမၤဃဲသဲမုၣ်, မ့မ့ၢ်လၢကၠီၤဖိလ့ဟီဒုးန့ၣ် ဘၣ်ဟးလူၤရဲၣ်ကျဲၤဝဲဒၣ်ကျိချံကျိသၣ်တဒူၣ်န့ၣ် ကမၣ်ထီၣ်ဝးဝးလံယိၤကီၢ်ပူၤန့ၣ် နဝါ ခဲကဲအံၤန့ၣ် ဟါ, အခိၣ်ဝါလၢအဃိန့ၣ် ကကိးလၢဖုဖိလ့မး, ခဲကဲဖုဖိလ့ခိၣ်ဝါလၢာ်လံ. ခဲခဲအံၤန့ၣ် ဖုဖိလ့န့ၣ် အခိၣ်ဝါလၢာ်လံ, အဃိသတးန့ၣ် တဲလီၤလၢနကၠီၤအဲၣ်နၤန့ၣ် တဲအီၤန့ၣ် ဟးမၤပှၤပိာ်မုၣ်ဘၣ်ဒါဘၣ်ဒါလၢန့ၣ် ဖုဖိလ့န့ၣ် ဟးဃုတပှၢ်ကျိချံကျိသၣ်လၢယိၤကီၢ်ပူၤန့ၣ် ဘၣ်ညံးလိာ်သးလၢယိၤတထံၣ်ထံၣ် ဘၣ်ညံးလိာ်သးလၢပယီၤတထံၣ်ထံၣ် ဘၣ်ညံးလိာ်သးလၢထံဆၢကီၢ်ဆၢသူၣ်က့သးပှၢ်တထံၣ်ထံၣ် ဖိလ့ခိၣ်သၣ်ဃံဝါလၢာ်လံ နဟါနီၢ်ဆၢတိၢ် နမၤစၢၤလၢအဝဲဒၣ်န့ၣ် နဟါ မၤစၢၤလၢကၠီၤဖိလ့န့ၣ် ကၠီၤဖိလ့ခိၣ်ဝါလၢာ်လံ ကဲထီၣ်သုးက့ခိၣ်ခံနံၣ်ဒံးလီၤ အကပျုၢ်သံထီၣ်လီၤ နအိၣ်ခိးကွၢ် တၢ်မၤတဘျီညါဝဲအံၤန့ၣ် ပလိၣ်ဘၣ်တၢ်ထုကဖၣ်နီၢ်နီၢ် ဒ်သိးဒီးနီၢ် အဝဲပအိၣ်ဒီးတၢ်ရဲၣ်တၢ်ကျဲၤဒီး တၢ်ရဲၣ်တၢ်ကျဲၤတၢ်တမံၤမးတအိၣ်ဘၣ် နအံၤဃ့ၢ်သၣ်ဃ့ၢ်ဖိန့ၣ် အဝဲဒၣ် လၢန့ၣ်အဝဲဒၣ်ဟ စုမုၢ်သၢဘိ PDF ပာ်ဖှိၣ်သးအဂၤ 100 ဘျဲၣ် လဲၤခးကတၢၢ်ဒၣ်ဝံၤက့ၤလီၤကဒါလံ နသုးရ့ၣ်တဆံန့ၣ် ဟးနၢဒံးပှၤလံာ်ဖဲလၢ တၢ်ခီၣ်ထံး အဝဲဒၣ်သ့ၣ်ဘီခီၣ်ထံးန့ၣ်ဒ်လီၤ နဟါ ဘၣ်လိၣ်ဘၣ်တၢ်ထုကဖၣ်လၢမတၤဒုမးတအိၣ်ဘၣ် နဟါ နသုးရ့ၣ်တဆံတဒူၣ်န့ၣ် နသုးရ့ၣ်တဆံတဒူၣ်န့ၣ် အဝဲဒၣ်ဟ လၢန့ၣ်သ့ၣ်ဘီခီၣ်ထံးန့ၣ် ဘျီဆ့ၣ်နီၤနၢလၢပံၤန့ၣ် အီလၢယါမါန့ၣ် နဟါ ဝံၤန့ၣ် အဝဲဒၣ်လဲၣ်န့ၣ် ပှၤ PDF ဖိပှံၤထီၣ်တၢ်သူၣ်လၢာ်သးလၢာ်က့ၤလီၤကဒါလၢာ်လံ. အအံၤန့ၣ် ကဘၣ်စးထီၣ်ရဲၣ်ကျဲၤဒီးအိၣ်ဖှိၣ်ဒီးလၢသီတဝီကဒီး မတဂၤမးမၤဃုာ်ဝဲလၢသုတမုာ်ဘၣ်. သုပှၤတဒူၣ်န့ၣ် ဆ့ၣ်နီၤအီပံၤအီပံၤအီညါဖီဖဲသ့ၣ်ခီၣ်ထံးအံၤန့ၣ် လဲၤလိၤဒၣ် နအိၣ်ဘၣ် သုတဲလၢဝဲဒၣ်ကီၤလၤဖိအအိၣ်လၢသ့ၣ်ဘီခီၣ်ထံး, ကီၤလၤဖိန့ၣ် တအိၣ်လၢသ့ၣ်ဘီခီၣ်ထံးဘၣ်, ကီၤလၤဖိန့ၣ် အိၣ်လၢလ့ကိပူၤ, နတဲနၤကမၣ် ပှၤအိၣ်လၢသ့ၣ်ဘီခီၣ်ထံးန့ၣ် လၢနသုးရ့ၣ် 10 ညါဖီကစၢ်ပံၤကစၢ် အိၣ် 12 နံၣ် 13 နံၣ်ဒီဂီၢ်ဖဲန့ၣ် ယကတဲဒၣ်ခီ, အဝဲဒၣ်တၢ်မုၢ်တဘ့ၣ်န့ၣ် နဝါ, တၢ်နတၢ်ပတၢ်အိၣ်မူပသကဲးပဝးတမ့ၢ်လီၤဆီလိာ်သးဘၣ်, နဟဲသိၣ်လိာ်သးဒုးထူဆါလၢာ် နဟဲဝီၤလီၤ နခီၣ်လၢဆဲးတိပူၤဘၣ် ယတဲနၤ ဒုးန့ၢ်က့ၤထံၣ်ဒုးန့ၢ်က့ၤကီၢ်တဘျီညါဝဲအံၤ ဒုးန့ၢ်က့ၤပှၤလံၣ် ဒုးန့ၢ်က့ၤပှၤထံၣ် လဲၤကွၢ်ဝဲနထံလီၢ်ကီၢ်ပူၤန့ၣ် အိၣ်ကနဲၣ်လၢမါဖိသၣ်ဝါဖိသၣ်လဲလဲ, ဝံၤန့ၣ် နမါယၤမါ နမါလဲၤယမါဆီတလဲတနၤဂီၢ် မၤလိာ်သးကထြၢ ဃဲသဲကီၢ်, နဝါ, ဝဲန့ၣ်မးပှၤကိးဒၣ်ဃဲသဲကီၢ်, ယကတဲနၤ, နသုတဘၣ်လိၣ်အါထီၣ်ကိာ်ပူၤလၢ ဒုးန့ၢ်က့ၤသုထံသုကီၢ်တဂ့ၤ, သုကဒုးန့ၢ်က့ၤဃဲသဲအကီၢ် လၢန့ၣ် ဆၣ်ထီၣ်တဖီဒ်အမါဖိသၣ်အိၣ်လီၤ, ဆၣ်ထီၣ်ခံဖီအမါဖိသၣ်အိၣ်လီၤ, အဝဲဒၣ်ထီၣ်တပျ့ၤအမါဖိသၣ်အိၣ်လီၤ, ကဒုးန့ၢ်က့ၤထံကဒုးန့ၢ်က့ၤကီၢ်, တၢ်ဒုးန့ၢ်ထံဒုးန့ၢ်ကီၢ်ဒုးန့ၢ်ပှၤလံၣ် သုးသ့ၣ်ဘိ ပပှၤကလုာ်ပပှၤကညီတၢ်ဘၣ်ဒိဘၣ်ထံး တၢ်သံတၢ်ပှၢ်သုတအိၣ်ထီၣ်တဂ့ၤအဂီၢ်န့ၣ် ခဲခဲအံၤန့ၣ် သုပျးမံၤလဲၣ်တပှၢ်ကတၢၢ်န့ၣ် ပှၤသးသမူဒီဖျၢၣ်ဒီဖျၢၣ်သုတ အဝဲဒၣ်ဘၣ်နဝါ, ပှၤသးသမူဒီဖျၢၣ်ဒီဖျၢၣ်သုတပာ်ကဲဘၣ်. အအံၤ ပှၤလဲၤထီၣ်လဲၤထီၣ် ပှၤသံပှၤသံပှၤသံဘျီန့ၣ် သုက့ၤအးလီၤလၢအမိၢ်အပၢ်စုပူၤ ပှၤမိၢ်အပၢ်မ့ၢ်မၤဘူၣ်ထီၣ် ဘျီသုကစၢ်ဟးလၢမဲာ်ဒိးတဘ့ၣ်ဟးကွၢ်သးလဲလိာ် ဝံၤဘျီဒ်န့ၣ် ခိၣ်နၢ်တဒူၣ်န့ၣ် စူးယၤလၢစ့တကလီၢ်တကလီၢ်တကလီၢ်န့ၣ် သူၣ်ဖှံသးညီပၠး အီၣ်ပၠးလၢတၢ်ယဲၢ် အီၣ်ပၠးလၢကျီညၣ် အီၣ်ပၠးလၢမတၤဒု ယုၢ်တံၢ်သးဒီလီၤပၠးတၢ် ဝံၤဘျီဒ်န့ၣ် အသုးမုၢ်သံၣ်ဘိတဒူၣ်န့ၣ် အီၣ်ဘၣ်မတၤဒုလီၤ. တဲလီၤတဲလၢၤဘၣ် တၢ်ထုကဖၣ်ဒီးပလိၣ်ဘၣ် တၢ်ထုကဖၣ်လၢ ပသုးမုၢ်သံၣ်ဘိတဘျီညါဝံၤအတၢ်မၤနၢၤ ပကတုၤလၢပတၢ်မၤနၢၤအဖီ နသုန့ၣ်သုတၢ်မၤနၢၤအိၣ်ထီၣ်တၢ်လီၢ်ကိးတဂ့ၤ နဟါ, ပယီၤယိၤထီၣ်နီၣ်တယၢ်ဝါဖဲန့ၣ် ပယီၤစံၣ်ဖျိးဖဲန့ၣ် အဝဲဒၣ်တၢ်မၤနၢၤအိၣ်ထီၣ်တၢ်လီၢ် တလိၣ်တၢ်ထုကဖၣ်ထဲန့ၣ်ထၢဘၣ် နဟါ, နထုကဖၣ်နာ်က့ အဝဲတကလဲၤကလီကလီလီၤ နထုကဖၣ်တမျိုး ပှၤမၤလဲၣ်န့ၣ်တမျိုး တမ့ၢ်အဘျုးအဖှိၣ်ဘၣ် နဟါ. အအံၤ အဝဲဒၣ် ကီၢ်လၢသးဖိ ဗိုလ်ကြီး ဆင်းလာလို့ရပြီ ဟုတ်ကဲ့ ဗိုလ်ကြီး ဆင်းလာပြန်ပြီ ပြီးတော့ ဘယ်သူလဲ ဟို ထိုင်းပြည်မှာ ပြေးပြန်ပြီ ထိုင်းနိုင်ငံမှာ သူတို့ ပြေးနေပြီ ပြန်လာပြန်ပြီ ပြန်လာပြီးတော့ ဖမ်းပြန်ပြီ ပြီးတော့ ဘယ်မှာလဲ ဟို သူတို့ နောက်စခန်းမှာ သွားပြန်ပြီ နသုတၢ်အိၣ်မူန့ၣ် ယဲန့ၣ်လီၤ တလိၣ်တၢ်ထုကဖၣ်လီၤလီၤဆီဆီဘၣ် နဟါ, သုတလိၣ်ဘၣ်တၢ်ထုကဖၣ်လီၤလီၤဆီဆီဘၣ်. လိၣ်ဘၣ်တၢ်ထုကဖၣ်လၢကဲသိးပလံၣ်အီၣ်လီတၢ်ကဘၢဘၢဘၢ, ပမၤတၢ်တဒူၣ်န့ၣ် ကဲသိးဒီးလၢကမျၢၢ်သုတသ့ၣ်ညါအါတဂ့ၤ, ဘျီလီၤဆီဒၣ်တၢ်န့ၣ် စကဲမူသ့ၣ်ညါတဂ့ၤ, သုတၢ်အိၣ်မူ, နဟါ သုတၢ်အိၣ်မူ, သုသကဲးပဝး, တလိၣ်တၢ်ထုကဖၣ်ထဲန့ၣ်ထၢဘၣ်. နဒ့ၣ်ထုကဖၣ် တၢ်အၢတၢ်သီဒ့ၣ်ဝဲန့ၣ်ကကဲ, တၢ်ကကဲ ဝံဘျါသရၣ်ဘျါဟဲဝဲလီၤဒီဒူၣ်ဒံးဧါ ပကသ့ၣ်နီၣ်လိာ်သးတဂၤလၢတၢ်ထုကဖၣ် တဂၤလၢတၢ်ထုကဖၣ်နီၤ. ဘၣ်ရၣ်လၢနကစၢ်အဂီၢ်န့ၣ်, နဝါ, ဟးဘၣ်ဒ်နတၢ်လၢပှၤဂီၢ်တဂ့ၤ နကစၢ်တလၢပှဲၤဒံးဘၣ်, ဘၣ်လီၤန့ၣ်, ဘၣ် ဝံၤန့ၣ်မ့ၢ်သ့မ့ၢ်ဘၣ်န့ၣ် ဘၣ်န့ၢ်ဖဲလၢနကၠီၤဖိလၢအဂီၢ်န့ၣ် ဒ်သိးဒီးလၢ ပဒိၣ်အဲၣ်နၤကွဲၤထူဝ့, နီၢ်မုၢ်ကဲၤတဒူၣ်န့ၣ်, အဝဲဒၣ် ဆၣ်ပံတိၤတၢ်တဒူၣ်န့ၣ် မၤအၢမၤအၢမၤသီမၤနးမၤဖှီၣ်အီၤလၢတဂ့ၤန့ၣ်, ခဲခဲအံၤနသုးခိၣ်ဖိလ့န့ၣ်မး, ပှၤကွၢ်လၢပှၤယီၢ်န့ၢ်အဃိန့ၣ် ပှၤဒိးထီၣ်လၢသုးက့ခိၣ်, ဝံၤန့ၣ်ခဲခဲအံၤန့ၣ် ပှၤမၤနၢၤမၤဃီၣ်လဲလိာ်နဟါ, တဲတၢ်တမံၤမး အဝဲပှၤတကနၣ်ဘၣ်, မတၤတဂၤတကနၣ်ဘၣ်လဲၣ်, အိၣ်ဒၣ်နကၠီၤအဲၣ်နၤန့ၣ်, အဃိသတးန့ၣ်, နတဲကၠီၤအဲၣ်နၤန့ၣ် နတဲဘၣ်ဒၣ်လၢကၠီၤအဲၣ်နၤအဂီၢ်န့ၣ်, အမၤစၢၤဘၣ်ယဟၢကၠီၤအဲၣ်နၤတထံၣ်တဲအီၤ, ဒ်သိးဒီးလၢတၢ်အိၣ်မူအသကဲးပဝးကဂ့ၤထီၣ်, မဟါကဲခိၣ်ကဲနၢ်န့ၣ် မၤမါဖိသၣ်တဂ့ၤ, ကဲခိၣ်ကဲနၢ်န့ၣ် အီၣ်တူၢ်အီၣ်ကလီအီၣ်လံၣ်အီၣ်လီတၢ်တဂ့ၤ, ဘျီဒ်န့ၣ် ကဲခိၣ်ကဲနၢ်န့ၣ် ဟးတ့ထီၣ်ဟံၣ်တဖျၢၣ်န့ၣ် အကလီၢ် 10 အကလီၢ် 100 လၢမါဖိသၣ်အဂီၢ် မါသးပှၢ်အဂီၢ်ဖဲန့ၣ် မတၤဒုဂီၢ်ဖဲန့ၣ် ခူၣ်ထူခူၣ်လွဲဝံၤန့ၣ် အီၣ်တူၢ်အီၣ်ကလီကမျၢၢ်ထံဖိကီၢ်ဖိဖဲန့ၣ် ဝံၤလီၤဒ်န့ၣ် မၢအီၣ်တုၤလၢအဝဲဒၣ် အကိးတန့ၢ်သၣ်ဖျိးထီၣ်န့ၣ် ဃ့ဘါထုကဖၣ်န့ၣ် ကၠီၤအဲၣ်နၤတၢ်န့ၣ်, ပှၤသုးမုၢ်သံၣ်ဘိန့ၣ် တလိၣ်ဘၣ်. ပှၤသုးမုၢ်သံၣ်ဘိလၢအဆၢထၢၣ်လၢတၢ်မ့ၢ်တၢ်တီန့ၣ်မး အပှၤကလုာ်လၢဆၢထၢၣ်လၢတၢ်မ့ၢ်တၢ်တီဘၣ်ဒၣ်လၢအဂီၢ်ဒီဒူၣ်လံ နတလိၣ်ဃ့ထီၣ်ဘၣ်. နဃ့ထီၣ်တၢ်ထုကဖၣ်န့ၣ်မး ဘၣ်အၢ, နဝါ နီၢ်ဘၣ်အၢ ဒီးအဂၤတခါဟီန့ၣ် ယတဲလီၤဘၣ်ဃးဝဲဒၣ်ဒီးနီၤ အဝဲလၢ ကီၤလၤဖိအဲၣ်ခွံနီၤ လၢ အဝဲမ့ၢ်တပဒ့ၣ်ဒီးအသးလၢအံသၣ်ဃ့ၢ်ဖိဝံအံၤဘၣ်န့ၣ်နီၤ နကီၤလၤဖိတအိၣ်လၢအံသၣ်ဃ့ၢ်ဖိ နတဘၣ်လိၣ်တဲလီၤတၢ်ဂ့ၢ်တီတီနီတမံၤမံၤဘၣ်. ကီၤလၤဖိမ့ၢ်အိၣ်လၢအံသၣ်ဃ့ၢ်ဖိန့ၣ်မး လဲၤခးသံဝဲဖဲအံသၣ်ဃ့ၢ်ဖိအပူၤန့ၣ် နဝၤ နသုန့ၣ်မး ကဲသိးဒီးလၢပှၤကကနၣ်ဝဲဒၣ်တၢ်ကစီၣ်ကကမၣ်, ကီၤလၤဖိမၤသကိးလၢပယီၤမၢဘၣ်ထီၣ်ဝဲသံထီၣ်ဝဲ သုမ့ၢ်လဲၤခးဝဲညီကဲကၢန့ၣ်, ကီၤလၤဖိတအိၣ်လၢအံသၣ်ဃ့ၢ်ဖိဘၣ်, သုဘၣ်သးလဲၤခးအံသၣ်ဃ့ၢ်ဖိခးဟီ, သုဟးလူၤဃုခး ကီၤလၤဖိတဘၢဘၢအံၤ အဘၣ်လီၤ, ကီၤလၤဖိမ့ၢ်အိၣ်လၢပယီၤကျါသၢပျၢၤန့ၣ် သုဘၣ်ဟ့ၣ်ပလီၢ်, ဟါ, ယကတဲနၤ, နခိၣ်နူာ်တလဲၣ်န့ၢ်ယၤဘၣ် နီၢ်ဆဲးတိၣ်, နခိၣ်နူာ်တလဲၣ်န့ၢ်ယၤဘၣ်အဃိသတးန့ၣ် ပှၤဝၤန့ၣ် အဖုပှၢ်အဖိသၣ်ခွါနမၤမးနတယာ်တဘၣ်ဘၣ်. နဝၤ နခိၣ်နူာ်မ့ၢ်လဲၣ်န့ၢ်မးယၤန့ၣ်မး, ပှၤတဂၤအံၤန့ၣ် အမၤယၤအပိၢ်စၢ်အံၤန့ၣ် အဖိသၣ်ခွါအမၤယၤ, အဖိအဖုပှၢ်အမၤယၤ, ပှၤဝၤအမၤယၤန့ၣ် နယၤကဘၣ်ဘၣ်. အဃိန့ၣ် ကဲသိးဒီးနတၢ်စံးတၢ်ကတိၤ နဖဲလဲၣ်ဖဲလဲၣ်န့ၣ်, အဝဲဒၣ်နစါစကဲမူကန့ၢ် ဟါ, ဝဲဒၣ်ပမၤအဖိသၣ်ခွါပသ့ၣ်ညါ, ပမၤဘၣ်အဖုပှၢ်ပသ့ၣ်ညါ, အဖုပှၢ်နာ်က့အမၤတအိၣ်ဘၣ်. လၢပှၤမၤနၤအဖီခိၣ်န့ၣ် နသ့ၣ်ညါထံကီၢ်လီၤ, နဲနတသ့ၣ်ညါကလီၤ. သ့ၣ်ညါဒ်အန့ၣ်, အတဲလီၤသးလၢဖိသၣ်ခွါဒီး ပအဲၣ်ကမၣ်ဘၣ်ဝဲ, နညါသံဒီး နတကျၢၤသံဒီး မ့ၢ်တခးပယီၤဘၣ်နီၤ, မ့ၢ်တခးပယီၤဒီး မ့ၢ်ခးက့ၤပပှၤကလုာ်, ဒီးမ့ၢ်တပဒ့ၣ်ဒၣ်အသးဘၣ်န့ၣ် အဝဲ ပှၤကညီလၢအလဲၤခးက့ၤအပှၤကလုာ်န့ၣ်မး နီၢ်ဆဲးတိၣ်, အိၣ်ဒၣ်န့ၣ်သုးရ့ၣ် 10 အဝဲဒၣ်ဃဲသဲခိၣ်ကစၢ်တဒူၣ်န့ၣ်လီၤ. စးထီၣ်လၢလၢအဝဲဒၣ် KTLA အိၣ်ထီၣ်အံၤန့ၣ် န KNLA လဲၤထီၣ်န့ၢ် KTLA အတၢ်လီၢ်ပှဲၤတီၤလံလဲၣ်ဟါ, တဲအါလၢဘျီဘျးတဂ့ၤတဲနၤ, နတဲအါလၢဘျီဘျးန့ၣ်မး က့ၤကၢၣ်လီၤနကိာ်န့ၣ်တဲနၤ, ကၢၣ်လီၤနကိာ်ဒ်သိးနပၢ်န့ၣ်ဘၣ်လံ နတၢ်အိၣ်မူန့ၣ် ကီၤလၤဖိလၢပယီၤကျါ, ကီၤလၤဖိမ့ၢ်ပယီၤကျါန့ၣ်မး တလိၣ်ဟ့ၣ်ပလီၢ်ဘၣ် သဲးတတ့ၢ်. ပှၤကညီဖီၣ်စုကဝဲၤဟးလၢပယီၤကျါဆှၢပယီၤဧါ, ထံၣ်ယၤ သဲးယၤ, ဘၣ်တဲပလီၢ်မတၤလီၤ, နသုသူၣ်က့ၣ်သံသးက့ၣ်သံ သုအၢသံသုဃိသံ, နသုလၢကဟဲတဲပလီၢ်လီၤလၢတၢ်တဘျီညါအံၤ, ဟါ, ယတဲနၤ, ပှၤကညီ, တဲလၢလၢပှၤကညီန့ၣ်တဂ့ၤ, ထွံၣ်မးတနာ်သုဘၣ်. ဂီၤနံၤဟါလၢအဂ့ၤနီၤ, ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်မိၢ်မိၢ်ပၢ်ပၢ်, ပသ့ထံဂ့ၢ်ကီၢ်ဂ့ၢ်ဒီးတၢ်သးဆးတၢ်သးဖးနီၤ, တအိၣ်လၢအဝဲဒၣ်အသူၣ်က့ၣ်သးလဲပူၤဘၣ်. အဝဲဒၣ်န့ၣ် ကူၣ်သ့လၢအဖိအဲၣ်ခွံနီၤ, လၢအဝဲမ့ၢ်တပဒ့ၣ်ဒီးအသးလၢအံသၣ်ဃ့ၢ်ဖီဝံအံၤဘၣ်န့ၣ်နီၤ, မ့ၢ်တခးပယီၤဘၣ်နီၤ, မ့ၢ်တခးပယီၤဒီး မ့ၢ်ခးက့ၤပပှၤကလုာ် ဒီးမ့ၢ်တပဒ့ၣ်ဒီးအသးဘၣ်န့ၣ် အဝဲန့ၣ်ဟီန့ၣ် ပဝဲစ့ၢ်ကီးန့ၣ် ပမၤတသ့ဘၣ်နီၤ. ပဝဲစ့ၢ်ကီးန့ၣ် ဒ်သိးဒီးပမ့ၢ်ကညီဖီၣ်စုကဝဲၤ ဒီးပမ့ၢ်စ့ၢ်ကီးပှၤ နကဲပှၤကညီဖီၣ်စုကဝဲၤဒီး သုကဘၣ်ဟးခးလၢပယီၤ, သုအိၣ်သုလဲၤပကၠီၤလၢ အဲၣ်ခွံတဂၤန့ၣ် အိၣ်သုလဲၤပကၠီၤလၢအဲၣ်ခွံတဂၤန့ၣ် သုကမၤမတၤဒ်လဲၣ်အဲၣ်ခွံန့ၣ်, ယကတဲသု, သုခိၣ်နူာ်တအိၣ်ဘၣ်မး, သုဆ့ၣ်နီၤတဲဆါလၢကီၤလၤဖိတဂၤန့ၣ် သုဆ့ၣ်နီၤတဲဆါလၢသုခိၣ်အဲၣ်ခွံတဂၤန့ၣ်, သုခိၣ်အဲၣ်ခွံန့ၣ် တမ့ၢ်လၢအပှၤန့ၣ် အိၣ်ဒၣ်သုးက့နွံဘ့ၣ်လၢၤဘၣ်. အိၣ်သုးက့လွံၢ်တကဲး, သုးက့ဃုတကဲးလီၤ. အဘၣ်မနုၤအဃိသတးလၢသုဘၣ်ဂုာ်ကျဲးစၢးတဲဟးဂီၤဝဲတဘၢဘၢန့ၣ်လဲၣ်. သုပျံၤလၢကမျၢၢ်ကလူၤဝဲသ့ၣ်မ့ၢ်ဧါ. ကဲသိးဒီးနသုတၢ်အိၣ်မူန့ၣ်မး, နသုအိၣ်မူဝဲတီတီလိၤလိၤ, မတဂၤမးတမၤဃုာ်တမျၢ်အဲၣ်ခွံဘၣ်. ခီဖျိလၢသုပာ်လီၤသးသုဆှီသုဆှံ အဃိန့ၣ်, ပှၤကွၢ်အီၤသုဆှီသုဆှံနာ်က့ သုတၢ်မၤလၢသုတၢ်အိၣ်မူတဒ်သိးမုၢ်, ပှၤလူဝဲလၢအဲၣ်ခွံ, သုးက့လွံၢ်အပူၤန့ၣ် နီၢ်ဆၢတိၣ် နမၤစၢ်လၢကမျၢၢ်ယွ့လၢယၤကဲနိတထံၣ်, န KNU အိၣ်တ့ၢ်လၢပှၤလီၢ်ခံန့ၣ်, မတဂၤမးတယွ့ဘၣ်. KNU ခိၣ်နၢ် ဟီဒ်န့ၣ် ဂုာ်ကျဲးစၢး လၢအဂ့ၤဒ်န့ၣ် ဂုာ်ကျဲးစၢးဒ်ဂုာ်ကျဲးစၢးလီၤမၢ်, တၢ်မၤသးလၢအတဂ့ၤဘၣ်တဒူၣ်န့ၣ် အဒံၣ်အဖိမၤတၢ်တဘၣ်ဘၣ်နာ်က့တတဲဘၣ်, အပျဲၢ်ခးသံပှၤသဝီဖိဖုဖုလီၤ, ဟံးန့ၢ်ရ့ဘၣ်. ဟးဆၢဘိလၢကမျၢၢ်ဟံၣ်လီၢ်ခံ ကမျၢၢ်သံတဟံးန့ၢ်ရ့ဘၣ် တလဲၤဆၢတၢ်ဆါဟံၣ်ဘၣ်. အဝဲန့ၣ်ယတဲလၢသုးက့တၢတၢ်ဂ့ၢ်ခါနီၤ သုးက့လွံၢ်တၢ်ဂ့ၢ်လီၤ. ဝံၤန့ၣ်ဟးဆၢဘိ ဟးဆၢဘိကမျၢၢ်မ့ၢ်ဘၣ်န့ၣ် တဲလၢအဲၣ်ခွံဖိ, အဲၣ်ခွံမးတစံၣ်လီၤလၢ အဝဲဒၣ်ကမူၤသွ့ဟီၣ်ကဝီၤ မတၤဒုဟီၣ်ကဝီၤနီတဘျီဘျီ အဲၣ်ခွံစံၣ်လီၤမးတဘူၣ်ဘၣ်, ပှၤအိၣ်ခိးခးန့ၣ်ဘၣ်အဂီၢ်လံ. အဲၣ်ခွံန့ၣ်မး မ့ၢ်အိၣ်လၢအံသၣ်ဃ့ၢ်ဖိသၢပျၢၤန့ၣ်, လဲၤထီၣ်တဒံ, လဲၤ, သုမ့ၢ်ထံၣ်န့ၣ်မး ဖီၣ်မူဒံးန့ၣ်ဒံး ကဒံကဒါန့ၣ် BGF ဆၢပယီၤ, ကဒံကဒါန့ၣ် ကီၤလၤဖိဟဲခးဝဲသ့ၣ်လံ, ကဒံကဒါန့ၣ် လၢပိာ်ဘံၣ်တဖုန့ၣ် ဟးဆဲးထီၣ်ဘိထီၣ်လံ. သုတၢ်အိၣ်မူန့ၣ်, တၢ်သ့ၣ်တဖၣ်န့ၣ် လၢ 1995 စးထီၣ်သးလၢ DKBA အစိၤန့ၣ်လံ. ခဲခဲအံၤန့ၣ် social media အခ့, သုကၠီၣ်ခီနာ်က့ မတဂၤမးတခဲဘၣ်. သုကၠီၣ်ခီန့ၣ် ကမျၢၢ်နၢ်ပၢၢ်တၢ်ခဲလၢာ်လီၤ. နၢ်ဟူဧါ, ထီၣ်မိၢ် တၢ်ပဒုၣ်ပဒါအသိးသိးန့ၣ်နီၤ, အဝဲပဘၣ်ဂဲၤဆၢထၢၣ်ဒူဒူလၢပတၢ်ဖီၣ်စုကဝဲၤဒီး ပဘၣ်ဂဲၤဆၢထၢၣ်ထီဒါဝဲဒၣ် တၢ်လၢပမ့ၢ်ဂဲၤဆၢထၢၣ်ဒူဒူန့ၣ်မ့ၢ်ထီၣ်မိၢ် ပကဘၣ်ဟဲလၢထံချၢကီၢ်ချၢအံၤမ့ၢ် ပဘၣ်ဃုသ့ၣ်ညါတၢ်, ဝံၤလၢန့ၣ်ဘၣ်ဃုဖံးဃုမၤ, ဝံၤန့ၣ်တၢ်လၢပမၤန့ၢ်တမံၤ ပမၤသ့တမံၤန့ၣ် ပမၤစၢၤ, နဟဲဆ့ၣ်နီၤဒီးနဟဲဒိးနခံ, နဟးဟံးပှၤဝၤ, နအိၣ်ဖျဲၣ်လီၤနဖိ, နက့ၤတီၣ်ထီၣ်နဖိတၢ်ဆီၣ်ထွဲမၤစၢၤလၢပဟၢဝဲ Netherlands ပဒိၣ်အိၣ်, ဘျီဒီးနဟးလံၣ်အီၣ်ပဒိၣ် နဟးစကဲဝဲဒၣ်နပဒိၣ်သ့ၣ်တဖၣ်န့ၣ် လၢကမၤစၢၤနၤလၢနဒံၣ်နဖိ, ဘျီနအိၣ်လၢမုၣ်ကမဲဖိဃဲအဟံၣ်ပူၤန့ၣ် အဝဲန့ၣ်န့ၣ် နဆၢထၢၣ်လၢတၢ်သူၣ်ဒူသးဒူပလီၢ်, ဟါ, နကၢၣ်သံနကျူသံစးလၢနတၢ်အိၣ်မူ 33 နံၣ်အတီၢ်ပူၤန့ၣ် နတၢ်အိၣ်မူနဟးဖံးဟးမၤဘၣ်ပှဲၤဘျီလဲၣ်, ဟါ, ပှၤကညီလၢအကၢၣ်န့ၣ်မ့ၢ် အိၣ်မူယဲလီၤ, ဟးတဲန့ၢ်ဝဲတၢ်လၢနတစဲးလၢအံၤတစဲးဘျီအီၣ်ဘၣ် လၢပှၤစုဃံၣ်စုဃိးန့ၣ် ဘၣ်အီၤမုာ်မး မ့ၢ်ဘျီဒ်န့ၣ် မၤအီၣ်တၢ်လၢထံချၢကီၢ်ချၢတမုာ်ဘၣ် ဆဲးက့ၤမၤသးတၢ်ပၢၢ်ဆၢလၢထံလီၢ်ကီၢ်ပူၤ ဘၣ်ဒီးဟးဒိ video လၢအံၤလၢန့ၣ် ဆဲးဆိအသးဘျီ ပှၤပာ်ဒိၣ်ပှၤကိးဝဲလၢသရၣ်သရၣ်, အနီၢ်ကီၢ်ဒ်တဖျိကၠိနီတမံၤမံၤ, တကျၢၤသံတၢ်နီတမံၤမံၤ, မ့ၢ်အိၣ်လၢအကစၢ်ကီၢ် ဘၣ်ဟးသ့ဃၢၤလီခီလီၤ, က့ၤလီၤလၢန့ၣ်ပှၤကိးလၢသရၣ်ဒ်န့ၣ် ပာ်ဒိၣ်သးဟးက့ၤထီၣ်လၢကီၢ်ချၢသးမးတတိၤလၢၤဘၣ်တနီၤန့ၣ် ဒီးပှၤအိၣ်လၢထံလီၢ်ကီၢ် ပှၤအိၣ်လၢဒဲကဝီၤပူၤမ့ၢ်ဂ့ၤ အိၣ်လၢဘီကီးမ့ၢ်ဂ့ၤ အိၣ်လၢကီၢ်ပူၤတဒူၣ်န့ၣ်ခီဒီး ကထံၣ်ဒၣ်လၢပှၤတဂၤဟဲက့ၤလၢကီၢ်ချၢဒ်ကနး, သုဟဲကွၢ်ဝဲပှၤကီၢ်ချၢတနီၤနီၤတၢ်အိၣ်မူ, ဟးအိၣ်လၢဘုၣ်ဝဲဟံၣ်လဲၣ်, ကၢၣ်သံကျူသံဖံးအီၣ်မၤအီၣ်ဒံး, ဝံၤန့ၣ်လဲၤတီၣ်ထီၣ်ပဒိၣ်တၢ်မၤစၢၤမ့ၢ်တန့ၢ်ဘၣ် ဟဲက့ၤသူၣ်ဂဲၤပျးဒံး, ဘျီက့ၤလီၤလဲၣ်န့ၣ်မး, ပုၢ်ဝဲၢ်ဟ့ၣ်ထွဲဒီးစ့တပီၢ်ခံပီၢ်ဖိတသီခံသီန့ၣ် အီၣ်သ့မး ကွၢ်သ့ဒံးမး, ပှၤဝဲသရၣ်, အဝဲသရၣ် လဲၤပျးလၢပှၤသုးဖိကျါ လဲၤဒိယၤတၢ်ဂၤလၢပှၤသုးဖိတဘ့ၣ်ခံဘ့ၣ်ထံ အါ ကဲထီၣ်ဒီးသုးခိၣ် အန့ၣ်နီၢ်ဆဲးတိၢ်သ့ၣ်အတၢ်အိၣ်မူ, နကွၢ်ကၠီရၣ်န့ၣ်မး, ကဲဝဲဒၣ်သပံးကစၢ် ယါမါကစၢ် မတၤဒုကစၢ် မတၤဒုကစၢ်လဲၣ်လဲၣ်, တုၤလၢအဝဲဒၣ်လဲၤသီလဲၤဆ့ကၤ KNU တဘ့ၣ်ထံအီၤ ဟးဖဲထံဆၢကီၢ်ဆၢန့ၣ် ကၠီလဲၣ်ကၠီလဲၣ်ကၠီလဲၣ် ဟးတဲလၢဟးအိၣ်ခိးပယီၤလံ, လၢထံချၢကီၢ်ချၢဒုး ပှၤဆိကမိၣ်ဒိၣ်လီၤလံနၤ, ပှၤတဲလၢအဝဲဒၣ်သုးခိၣ်မတၤဒု, နစးဝဲညီလၢထံလီၢ်ကီၢ်ပူၤဒံး နကၠီရၣ်ဒီးယါမါကစၢ်န့ၣ် ဝံၤဒီးလံ နထံၣ်ဧါ, တၢ်သ့ၣ်တဖၣ်န့ၣ်လီၤ ခဲခဲအံၤန့ၣ်မး, ခဲခဲန့ၣ် ခ့တၢ်မ့ၢ်တၢ်တီတအိၣ်ဘၣ်, ခ့လၢအဝဲဒၣ်ဟၢ တၢ်ပၢၢ်ဆၢအီၤဒီး တၢ်မ့ၢ်တၢ်တီတအိၣ်ဘၣ်, ထံရူၢ်ကီၢ်သဲးအီၤဒီးတၢ်မ့ၢ်တၢ်တီတအိၣ်ဘၣ်, ပှၤမၤတၢ်ပှဲၤမံၤလဲၣ် တၢ်မ့ၢ်တၢ်တီတအိၣ်ဘၣ်, ပှၤက့ၤလီၤမၤဒီးတၢ်ပၢၢ်ဆၢတဒူၣ်န့ၣ် က့ၤလီၤမၤလီၤ က့ၤမၤပှၤလံ က့ၤမၤပှၤထံၣ်လဲၣ်လဲၣ်, တနီၤနီၤန့ၣ်ပှၤဝီဒီးမၤ, တနီၤနီၤန့ၣ်က့ၤလီၤန့ၣ်ပှၤမၤအီၤဒီးမၤ, ဝံၤလီၤန့ၣ် မၤအိၣ်တ့ၢ်လၢကီၢ်ချၢက့ၤလီၤန့ၣ် မၤတပှၢ်ဘၣ် မၤလဲၣ်န့ၣ် တုၤလၢပှၤဝၤန့ၣ် ဘၣ်သူၣ်ဒိၣ်သးဖျိးထီၣ်, ဝံၤလီၤန့ၣ် တနီၤနီၤန့ၣ် က့ၤလီၤလၢယိၤကီၢ်တဘၣ်ဘၣ်, က့ၤလီၤလၢယိၤကီၢ်ဖးကဘီယူၤလဲၤမၤတဘၣ်ဘၣ်, ဘၣ်က့ၤလၢပှၤဝၤ, က့ၤလၢပှၤဝၤ ဒိကဲထီၣ်လၢကစၢ်ဝၤ, ဝံၤဖိဝံၤတဂၤဘၣ်ကွၢ်ခီလီပၠး, ယတဲနၤ, တၢ်လၢပှၤကညီလၢအဆၢထၢၣ်လၢကစၢ်သ့, သူၣ်ဒူသးဒူန့ၣ်မး တဒိးသန့ၤသးလၢပှၤကညီနီတဂၤဘၣ်, ဂဲၤဆၢထၢၣ်မၤလၢအကစၢ်လီၤ. ဒူဒူလီၤ. အဃိသတးန့ၣ်လၢယတၢ်တဲအဖီခိၣ်န့ၣ်နီၤ လဲၤဘၣ်ဝဲဒၣ်နီၤ အဝဲ ပှၤတဂၤအနၢ်, ပှၤတဂၤအနၢ်, ပှၤတဂၤအနၢ်န့ၣ်ဒီး အနၢ်ပူၤတပူၤန့ၣ် ကဲဝဲဒၣ်ပနၢ်အနၢ်ပူၤ, ဒီးကဲဝဲပနၢ်အနၢ်ပူၤန့ၣ် အတကနၣ်ဒီးကၠီဒီဘၣ်, ပှၤကညီလၢ တသ့ထံဂ့ၢ်ကီၢ်ဂ့ၢ်ဒီးတၢ်သး ပှၤကညီလၢတသ့ထံဂ့ၢ်ကီၢ်ဂ့ၢ်ဘၣ်န့ၣ် မ့ၢ်နီၢ်ဆၢတိၢ်ဧါ စကဲမူဧါ ဒီးက့ၤကွၢ်ကဒါန view သၢဆၢတိၢ်, ပှၤကညီလၢအတဲဒၣ်ဖျဲးလၢမုၢ်မဆါတနံၤညါအံၤန့ၣ် နက့ၤကွၢ်သၢ, မ့ၢ်နီၢ်ဆၢတိၢ်ခီဧါ, မ့ၢ်စကဲမူခီဧါန့ၣ် နက့ၤကွၢ်ဒၣ်န view သၢ sister. အဝဲန့ၣ်န့ၣ် အစၢဖဲန့ၣ်လီၤ တလိၣ်တဲဂ့ၤလိာ်သးဘၣ်, နတဲဂ့ၤလိာ်သးတုၤလၢနကိးသန့ၤသးဖျိးထီၣ်, နတဲဂ့ၤလိာ်သးတုၤလၢနမဲအဝဲအပီၢ်တက့ၢ်န့ၣ်မး က့ၤပှဲၤထီၣ်, တုၤဒၣ်လဲာ်လၢနန့ၢ်ဒီးပှၤဝၤလၢညါ လၢခါဆူညါယဲၢ်ဂၤဒီးနာ်က့မး တၢ်တလၢတပှဲၤဘၣ်တၢ်နီတခီခီဘၣ် ယတဲနၤ သးဖးနီၤ တအိၣ်လၢအဝဲဒၣ်အသူၣ်က့ၣ်သးလဲပူၤဘၣ်. အဝဲဒၣ်န့ၣ် ကူၣ်သ့လၢ ဟးတဲဆူးတဲဆါပှၤဂုၤပှၤဂၤ, ဟးတဲဆူးတဲဆါက့ၤ ပဝဲ KNU ခိၣ်နၢ်, ဟးတဲဆူးတဲဆါက့ၤပဝဲကညီ ပဝဲဒၣ်တၢ်ကူၣ်သ့လၢ တၢ်ကူၣ်သ့လၢအိၣ်ဒီးဆိအံၤမး နီၢ်ဆၢတိၢ်, တၢ်ကူၣ်သ့လၢတၢ်မ့ၢ်တၢ်တီ, တၢ်တဘၣ်ဘၣ်န့ၣ် ပကဘၣ်တဲလီၤ, တၢ်မ့ၢ်ဘၣ်န့ၣ် ပတတဲဘၣ်. နကွၢ်စၢ်န့ၣ် KNU ခိၣ်နၢ်ဒီးဘၣ်ပၠးလၢမ့ၣ်ပိၢ်လဲၤဃ့ပၠး, အဝဲလဲၤဃ့ပၠး မ့ၣ်ပိၢ်ပှ့ၤ, ဝံၤလီၤဒ်န့ၣ် ပှၤကျီၢ်ဘၣ်လၢမ့ၣ်ပိၢ်ဒီးဃ့ဟၢမ့ၣ်ပိၢ်ပှ့ၤ, လၢနသုးက့လွံၢ်အီၤဒ်ဒီး ကမျၢၢ်ထံဖိကီၢ်ဖိဘၣ်လၢမ့ၣ်ပိၢ်အီၤဒီး တလဲၤဆှၢလၢတၢ်ဆါဟံၣ်, ကမျၢၢ်ဒၣ်ဝဲဘၣ်ထုးထီၣ်လၢကစၢ်ထၢၣ်ပူၤလဲၤဆှၢလိာ်သး, ဟါ, ဆၢတိၢ်, ဝံၤလီၤဒ်န့ၣ် ဟးဆှၢက့ၤဟၢ ဟးခးသံကမျၢၢ်လၢ gate, ဖဲလဲၣ် ပှၤပၢ်တဂၤလၢပှၤဖိတဂၤအသံန့ၣ်, သုတဲလၢသုကရှဲတၢ်ဂ့ၢ်လၢသုးက့လွံၢ် ဖဲလဲၣ်, အဝဲသုရှဲ, တဖျါမးလၢ social media အမူပူၤအခိၣ်မး, စီၤဟၢစီကး, ဖဲလဲၣ်, ဟဲ KIC Karen Information ဟဲ Center, န center တဖျၢၣ်န့ၣ်ဒုး ကဘၣ်မ့ၢ်ကဘၣ် center လီၤပှီၢ်လီၤ, တၢ်ကစီၣ်သန့လၢလီၤပှီၢ်လီၤ, ဟးတဲလီၤတၢ်လၢ social media ဖီခိၣ်, ပှၤတမၤထီၣ်ဒံးဘၣ်ကဲအံၤကဲန့ၣ် အဝဲဒၣ်အသုးရ့ၣ်ခိၣ်တၢ်က အသုးရ့ၣ်ခိၣ်အန့ၣ်သံလၢယၤသုး, ပှၤခံဂၤန့ၣ်သံဘၣ်မၤဘူၣ်ထီၣ်က့ၤလၢ အဝဲဒၣ်ဟၢမူခိၣ်ဘီမုၢ်လၢအထုးလံဒီး လၢပှၤခးသံတၢ်တဂၤန့ၣ် အသုးရ့ၣ်ခိၣ်တၢ်ဟးက့ၤနီတဘျီဘျီလၢၤဘၣ်ဒုး အသုးရ့ၣ်ခိၣ်န့ၣ်သံလၢတၢ်ဒုးပျီပူၤလံ, ကဘၣ်က့ၤကဲန့ၢ်သုသုးရ့ၣ်ခိၣ်ဧါ, ဆၢတဲာ်တၢ်မ့ၢ်ချ့, အဃိသတးန့ၣ် တၢ်လံၣ်တၢ်လီကစၢ်အဃိန့ၣ် ယဘၣ်တဲ ဖိသ့ၣ်တဖၣ်, ပှၤတဂၤန့ၣ်အမ့ၢ်ဝဲဒၣ်နီၤ နီၢ်ဟိၣ်ထဲဃဲသဲမုၣ်နီၤ, ယကတဲနၤ နီၢ်ဟိၣ်ထဲဃဲသဲမုၣ်န့ၣ် ကိးညါဒံးမံဘၣ်ဒံးလၢဟိၣ်ထဲပူၤဒံး, နဝၤ, အတဒ်သိးဒီးနီၢ်ဆဲးတိၢ်ဘၣ်, နီၢ်ဆဲးတိၢ်ဝဲန့ၣ် လၢယိၤက့ၤကဘၣ်န့ၣ်, လၢအဝဲဒၣ်မတၤဒုးရှုံးမတၤဒုးမဲ တၢ်ဘၣ်အၢဘၣ်သီနမၤတၢ်လီၤန့ၣ် ယတဲနၤ လီၤအါအီ, မ့မ့ၢ်လၢဟိၣ်ထဲပူၤဒုးနကဖုဃါဃ့ တၢ်ကနၣ်လၢယိၤက့ၤကပၤန့ၣ်, ယိၤက့ၤအိၣ်ဖဲန့ၣ် နီၢ်ဆဲးတိၢ်လဲၤမၤလၢပှၤဝၤတဂၤန့ၣ် ဖဲလၢယိၤက့ၤကပၤန့ၣ် ဟးက့ၤထီၣ်ခံဘၣ်အၢမတၤဒုးဘၣ်အၢနီၢ်ဆဲးတိၢ်မၤလီၤန့ၣ်, အန့ၣ်န့ၣ် နီၢ်ဆဲးတိၢ်နတၢ်အိၣ်မူ, ယတဲနၤစးထီၣ်လၢ နမုၣ်ကနီၤခါလံၤလံၤနမၤပှၤဝၤ, တုၤလၢနန့ၢ်ဒီးနဝၤတဂၤဂၤပှၤဝၤ ဘီဒ်န့ၣ် ပှၤကညီလၢနမၤအဝၤတဂၤနာ်က့ အအိၣ်တယံၤတဘူးလၢၤနၤဘၣ်, နဝၤ, အအိၣ်ဟၢကီၢ်ဖဲလၢနကပၤလီၤ. ဝံၤလၢတုၤလၢပှၤမါလဲၤသ့ၣ်ညါလၢမၤလၢပှၤဝၤလီၤန့ၣ်, ပှၤမါတဲအီၤနကဟံးဧါ, အဲ ယတဟံးနဖိနဝၤ နဖိနဝၤတလီၢ်ကီၢ်ဘၣ်, တဟံးဘၣ်ဧါ, အကဒိးခံလီၤဒီး, နီၢ်ဟိၣ်ထဲထီၣ်ဝဲ, ဟိၣ်ထဲန့ၣ်, မၤလၢဟိၣ်ထဲပူၤန့ၣ် တၢ်လီၢ်ကပၤဒံး, နဝၤ, ဟးမၤလၢတၢ်ခဲကူတၢ်ခဲကျါ နဘၣ်ဒိးအဖိစၢ်ယလဲၤတဲဝဲယၤဒ် ယတဲနၤ နီၢ်ဟိၣ်ထဲအပှ့ၤအိၣ် ယတဲနၤ, ကဲသိးဒီးနၤ ယပျးလီၤနဂီၤလၢ ယဟံၣ်မဲာ်ညါယ အဝဲဒၣ်ဆဲးတိၢ်, ယပျးလီၤနဂီၤန့ၣ် 2 နွံအတီၢ်ပူၤ, ယပာ်လီၤမ့ၢ်နီၢ်ဆိ 20 dollar လီၤ 20 လီၤ, ပှၤထဲစဲးယၤ phone နီတဂၤ ပှၤလၢအအိၣ်ဝဲဒၣ်လၢအပူၤသ့ၣ်တဖၣ်စ့ၢ်ကီးန့ၣ်နီၤ, အကနၣ်ဝဲအတၢ်ကစီၣ်န့ၣ်ဒီး တဃုသ့ၣ်ညါတၢ်ဒီး တက့ၤလီၤထံၣ်ဝဲလၢအမဲာ်သိၣ်ပူၤဘၣ်. ဟီဒီး ဒီးနမ့ၢ်က့ၤလီၤထံၣ်န့ၣ် ထံၣ်ပှၤထံၣ်လီၤဒီး တုၤလၢနမ့ၢ်ထံၣ်ပှၤထံၣ်လီၤနသးလီၤ, တၢ်မ့ၢ်တၢ်တီဒီးနတထံၣ်လၢ, တၢ်ဟၢတမ့ၢ်တတီဒီးနတထံၣ်လၢ, ဘၣ်ဒီးအမ့ၢ်မၤနခံလီၤဘၣ်နမုာ်လီၤဒီး နဲနက့ၤလီၤတဘျီပှၤဝၤတဂၤ, နက့ၤလီၤခံဘျီပှၤ, နက့ၤလီၤလၢညါခါတဘျီ နက့ၤဖျီသး, တၢ်အိၣ်ဖှိၣ်သရၣ်ဖီနဖျီနၤတဘူၣ်ဘၣ်, ခီဖျိလၢအတရှဲတလ့လၢပှၤမါဘၣ်. နလဲၤကိးလံာ်န့ၣ် တၢ်အိၣ်ဖှိၣ်သရၣ်လၢသဝီဃၣ်ကတဖျၢၣ်ဟဲက့ၤဖျီနၤ, တၢ်အိၣ်ဖှိၣ်သရၣ်တသ့ၣ်ညါနဂ့ၢ်က့ၤဘၣ်, တသ့ၣ်ညါတၢ်ပိာ်ခွါနဂ့ၢ်က့ၤဘၣ်ဒီးဖျီမုာ်နၤမုာ် အဘျီဒီးက့ၤလီၤလၢခံတဘျီဒီး, က့ၤမၤဒီးကၠီၤဖှ့လဲဒီး, ဟးက့ၤထီၣ်လၢဒၢတဖျၢၣ်မုာ် နပာ်ဖျါမုာ်တဘူၣ်မုာ်. က့ၤလီၤထံၣ်လၢမဲာ်တိၢ်ဒီးဘၣ်သးက့ၤထံၣ်, လၢက့ၤဒိးခံတခါန့ၣ် ဟီမၤတဘူၣ်ဘၣ်န့ၣ် နဝၤ. ဘၣ်ဒ်န့ၣ် နဖိတဂၤန့ၣ်မးန့ၣ် မ့ၢ်ကၠီၤဖှ့လဲအဖိက့ၤဧါ, ကၠီၤလါထီၣ်အဖိဃီဧါန့ၣ် နက့ၤစံးကွၢ်ဒ်န့ၣ်န့ၣ် ဒ်န့ၣ် မိၢ်မိၢ်နီၢ်နီၢ် စ့ၢ်ကီးတၢ်အိၣ်သးဘၣ်. နတဲဒၣ်အီၤဒီးတပှဲၤထံနီၤဖးဝဲဒၣ်နီၤ. နတဲန့ၣ် လီၤပှဲၤထံပှဲၤခါလဲၣ်ဟါ, တၢ်ပျုၢ်မိၢ်, ဟါထီမိၢ်, ဟါ, နတဲန့ၣ်လီၤပှဲၤထံပှဲၤခါလဲၣ်, နတဲအမုာ်တဖျၢၣ်မုာ်လဲၤမုာ်လၢယသးပူၤ ခံဖျၢၣ်လဲၤလၢယသးပူၤ နကဘၣ်လဲၤပှဲၤထံအလီၢ်ပလီၢ်, ဖျါမုာ်ရှဲရှဲလ့လ့လၢလံမုာ်, နီၢ်ချီလံ နလံမ့ၢ်ချီန့ၣ်အိၣ်ဃဲၤတဲနၤ, အမဲရကၤကီၢ်ဝဲကမဲဒီဒူၣ်, နတဲစါယၤနီၢ်ဆဲးတိၢ်ယလီၢ်ကီၢ်ကဝၤ, အကလဲၤလၢနအိၣ်ဒီဒူၣ်ယတဲနၤ, အကလဲၤဟးလၢနအိၣ်ဖး, ဖးညါ, တၢ်လၢယိၤကီၢ်မးပှၤက့ၤမၤဒံးဒီး, ဖဲန့ၣ်လၢတလဲၤဝဲလဲၤမၤတုၤလီၤ. အဃိသတးန့ၣ်, မ့ၢ်ချီန့ၣ် ဃုဝၤခီ, တလီၢ်လၢဟးတဲကြီတၢ်ဘၣ်. ပဒ့တဲကြီတၢ် ပသုးသ့ၣ်လၤကပီၤဒ့လီၤ, ပဒ့တဲကြီတၢ် ပသုးသ့ၣ်လၤကပီၤဒ့လီၤ, နဟူအဆၢတိၢ် ကနၣ်ဝဲတုၤလၢအကတၢၢ်ဘၣ်, ကဲယကရှဲပၠးက့ၤအဝဲ, မုၢ်ဂၤအၢနီၢ်ဟိၣ်ထဲဃဲသဲမုၣ်ဒ်အံၤလီၤနီၤ. နတလိၣ်ကွဲးလၢမုၢ်ဂၤဘၣ်, နၤလၢယၤသးနံၣ်န့ၣ်မး, နၤလၢယၤသးနံၣ်န့ၣ် ပကွၢ်ယဲၢ်လါလီၤ နဟူ, လၢနဟီနဖျါလီၤလၢဖံလံ နဘၣ်ဟဲကွဲးလၢမုၢ်ဂၤတဂ့ၤ, နဟူ, နပာ်သးဖိသၣ်ဖိသၣ်, ညါဟီဒုးဘီၣ်ပှၢ်လီၤညီ 5 လါ, မဲာ်သၣ်ဟီဒုးပှၢ်န့ၢ်ဘၣ်ညီ ယဲၢ်ဟၢ အဝဲဒၣ် 5 နံၣ်မးတကးဘၣ်. ကွၢ်စးလၢနမဲာ်သၣ်န့ၣ် လီၤမုာ်လၢဖံ, လီၤယဲသိးပှၤနီၣ်ဘၣ်သး, လီၤယဲသိးဒီးလၢပှၤမၤဘၣ်တၢ်တဘျဲဘၣ်. ကနၣ်အမံထံဘျီၣ်နၢ်, တမ့ၢ်ဘၣ်သုဘျီၣ်နၢ်ဒီတတြီညါဘၣ်. ဘျီၣ်နၢ်ဘၣ်, ဘျီၣ်နၢ်န့ၣ်လၢနၤခီ, ဘျီၣ်နၢ်သးဒီနၢ်ဝ့နၢ်န့ၣ်လၢနၤခီ, အဘၣ်လဲၣ်န့ၣ် ပှၤတဲတမျိုး ဘျီၣ်နၢ်တဲတမျိုး, ပှၤတဲတမျိုး ဘျီၣ်နၢ်တဲတမျိုးအဃိသတးန့ၣ် မတၤတဂၤလဲၣ်, အိၣ်ဝဲဒၣ်ဟၢကၠီၤဖိလဲအမါဖိသၣ်တဂၤအံၤ, ကီၤလၤဖိအဲၣ်ခွံဧၢ, ဟးထီၣ်ကွံာ်ဖဲဖဲန့ၣ် နမ့ၢ်တခးပယီၤ ကီၤလၤဖိအဲၣ်ခွံတအိၣ်ဖဲဖဲန့ၣ် နလဲၤနီၢ်ဟးထီၣ်ကီၤလၤဖိအဲၣ်ခွံ, ကီၤလၤဖိအဲၣ်ခွံမ့ၢ်အိၣ်ဖဲန့ၣ် နနီၢ်ဟးထီၣ်ဒီးပတတဲဘၣ်အံၤ, ပှၤတအိၣ်ဖဲန့ၣ် လဲၤနီၢ်ဟးထီၣ်, လဲၤနီၢ်ဟးထီၣ်ပှၤလံၣ်ဧါ, ဟါ, လဲၤနီၢ်ဟးထီၣ်နမါဖိ နဝၤဖိသၣ်တဒူၣ်န့ၣ်မး မ့ၢ်အိၣ်ဒၣ်န့ၣ် ကီၤလၤဖိ, ကီၤလၤဖိလၢပယီၤကျါ မၤသကိးလၢပယီၤ, မၤသကိးလၢဒုၣ်ဒါ, သုမ့ၢ်တဲယဲယဲန့ၣ်မး, နသုမ့ၢ်သုခးပယီၤမ့ၢ်တနၢၤဘၣ်, သုမၤတၢ်တမံၤတမံၤမ့ၢ်တနၢၤဘၣ်န့ၣ်, အကဖျါလၢအီၣ်ပှၤမၤတံာ်တာ်သုယဲန့ၣ်မ့ၢ်ယၤ, ယကတဲနၤ, လၢကွဲးတဒူၣ်န့ၣ် လၢ DKBA အစိၤန့ၣ်လံ, သုတလိၣ်သိလၢၤဘၣ်, သုသိနာ်က့မး, ယတဲနၤ, ဖိသၣ်လၢအီၣ်နီၣ်လဲၤဆိခံနံၣ်မးန့ၣ် နၢ်ပၢၢ်သ့ၣ်ညါဝဲခဲလၢာ်လီၤ. နဟူအနီၢ်ဆၢၣ်တိ, နမဲာ်ချီန့ၣ်ချီလၢနလီၢ်, ချီန့ၣ်ဃုဝါ ယတဲနၤ စိရိၤဘၣ်န့ၣ်, ကဲ ကီၤလၤပှဲၤအခွံမ့ၢ်တဟးထီၣ်ဘၣ်ဒီး မ့ၢ်တခးစၢၤ, မ့ၢ်တခးဒုၣ်ဒါဘၣ်ဒီး မ့ၢ်ခးက့ၤယပှၤကလုာ် မ့ၢ်ခးက့ၤကညီဖီၣ်စုကဝဲၤန့ၣ်, ယတဲ နကညီန့ၣ်မး, နကညီန့ၣ်မး က့ၤခးကဒါအကညီဖးယံာ်လံ. နဝၤ နီၢ်ဆၢၣ်တိ, နကညီန့ၣ် က့ၤခးဒၣ်နပှၤကညီ နကညီခးသံကဒါကမျၢၢ်ဖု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 လီၤ. သုးက့လွံၢ်န့ၣ်, နဝၤ, ကမျၢၢ်သံလၢလၢနသု KNU ဖိဒံဖိသၣ်တဒူၣ်န့ၣ် နစုဒုၣ်တီၤလိၤစၢ်လံလဲၣ် ဒီဒူၣ်, ခဲခဲန့ၣ် ခဲဆၢအီၣ်ဒီဂီၢ်ဒံးအီၤ, လၢနပဒိၣ်အဲၣ်နၤတဂၤန့ၣ် ခူတပှၢ်ထူခူတပှၢ်လွဲန့ၣ် နဝၤ, ခဲဆၢအီၣ်ဒီဒူၣ်လံန့ၣ် ကမျၢၢ်တဒူၣ်န့ၣ်, ဝံၤန့ၣ်န့ၣ် နကွဲးထူဝဲတဒုန့ၣ်, ဟးကဲဟဲမဲာ်မဲာ်သမံးခံန့ၣ် အဟီၣ်ခိၣ်လီၢ်ဖဲလဲၣ်ဖဲလဲၣ် ဟးသ့ဝဲကမျၢၢ်တၢ်လၢာ်လံ. နဝၤ, ဟးသ့ဝဲကမျၢၢ်တၢ်လၢာ်လံ. နမဲာ်နက့ၤလီၤဒီး နမဲာ်တိၢ်ဒီးတအီၣ်သး နမဲာ်တိၢ်ဘျီၣ်ဘၣ်လီၤ. ယတဲနၤ, စကဲမူတလိၣ်က့ၤလီၤဘၣ်, စကဲမူထံၣ်တၢ်ယံၤနမးဒဲးနၤဒံး. စကဲမူန့ၣ်မး သုမ့ၢ်တဲလၢ အဝဲဒၣ်တၢ်သးဝံၣ်အဖျၢၣ်နီၤဒၣ် စကဲမူလီၤဂာ်ဒီးတကးထံၣ်တၢ်ကၠိယံၤမး, မ့ၢ်စကဲမူန့ၣ် ထံၣ်တၢ်ကၠိခဲလၢာ်ခဲဆ့, တၢ်လၢစကဲမူတသ့ၣ်ညါဘၣ် တအိၣ်နီတမံၤမံၤဘၣ်. နဝၤ, နီၢ်ဆၢၣ်တိ, နမဲာ်ချီန့ၣ်ချီအံၤတဲနၤ, တၢ်လၢပချီန့ၣ် ပချီဟီၣ်, ပှၤပိာ်မုၣ်န့ၣ်ကိးဂၤဒဲးလီၤ ပကဘၣ်ချီ, ယဲသိးယတဲထီဘိလီၤ. ဘၣ်ဆၣ်နာ်က့ဘၣ်ချီလၢသ့ၣ်ခါ, နလံၣ်ချီနာ်က့ကဘၣ်အိၣ်လၢသ့ၣ်ခါ, ပှၤဝၤန့ၣ် နကဘၣ်ထ့သး, မ့မ့ၢ်လၢကစၢ်ဝၤန့ၣ် မၤတ့ၢ်တ့ၢ် မၤဆီၣ်တံၢ် မၤတံၢ်လၢခံဘျိခိၣ်ဘျိတဘၣ်နီတမံၤဘၣ်. ဒ်န့ၣ်လီၤ. ချီန့ၣ်ချီဘၣ်ဒၣ် ချီလၢသ့ၣ်ခါအံၤတဲနၤ, တဘျီညါအံၤ ပှၤလံၣ်ချီနာ်က့အိၣ်လၢသ့ၣ်ခါလီၤ. ပစုတဖုလၢသုဖီခိၣ်ဘၣ် ဘၣ်ရှဲပဘၣ်ခးလီၤ. တၢ်လၢကီၤလၤဖိအဲၣ်ခွံန့ၣ် ပှၤခးတမ့ၢ်လၢခဲခဲအံၤလၢၤဘၣ်. ကီၤလၤဖိအဲၣ်ခွံအခးခဲဘၣ်, ကီၤလၤဖိအဲၣ်ခွံန့ၣ် စးထီၣ်လၢအကဲထီၣ် KTLA န့ၣ် နသုလူၤခးသုလူၤအီၣ်လၢာ်လံဒီး အိၣ်ဒၣ်လၢအဘၣ်စံၣ်တကၢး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 န့ၣ် ပှၤမ့ၢ်ဘၣ်ခး, ပှၤမ့ၢ်ဘၣ်သးခးသုန့ၣ်မး, သုသံလၢာ်လၢအထုးလံ. သုဟဲကိးလီၤဘၣ်ညီလၢသုးက့ဃု သုးက့နွံ, လၢသုးက့ယဲၢ်, လၢအဝဲဒၣ် PDF, လၢဒဝဲတၢ်မဒီးပာ်ဖှိၣ်ထီၣ်သး ဟးခးဖှိၣ်ဘၣ်ညီ. အန့ၣ်န့ၣ်ဒ်နခးပယီၤလဲလိာ်သးနီၤ နီၢ်ဆၢတိၢ်, က့ၤခးလီၤနခံပူၤန့ၣ်ဘၣ်လံတဲနၤ. လၢအဝဲကဲတမျၢ်အဆၢကတီၢ်န့ၣ် ပှၤခးလၢ 2500 အဆၢကတီၢ်န့ၣ်လံ. တၢ်လၢတမျၢ်အဝဲန့ၣ်တမ့ၢ်ဘၣ်ပှၤ တမျၢ်န့ၣ် အကဲထီၣ်တမျၢ်လၢမတၤဒုးဃိလီၤ. အကဲထီၣ်မတမျၢ်လၢနသု KNU ခိၣ်နၢ်အဃိလီၤမုၢ်. ဟးလူၤဃ့ ဟးလူၤဃ့တၢ်အဝဲ, ဟးလူၤဃ့ ဟးလူၤဃ့တၢ်ခိတၢ်သွဲ က့ၤအါ, ဟးလူၤဃ့တၢ်ခိတၢ်သွဲက့ၤအါ, က့ၤအါလၢခိၣ်နၢ်အိၣ်ခိၣ်နၢ်တၢ်လဲၤတီၢ်လၢလီၢ်ခၢၣ်သး, လၢခံဘၣ်မ့ၢ်ဟဲစ့းက့လီၤန့ၣ် ခိၣ်နၢ်တဲကလဲၤအဲၣ်ခွံအီၣ်, အဲၣ်ခွံဘၣ်စံၣ် အဲၣ်ခွံကဲထီၣ်တမျၢ်ဝဲ. ပှၤတတီတလိၤဘၣ်န့ၣ်မတဂၤလီၤ. အိၣ်မ့ၢ်ဝဲဒၣ်နဃဲသဲခိၣ်ကၠီၤအဲၣ်နၤတဒူၣ်န့ၣ်, အိၣ်န့ၣ်ဟးမၤတၢ်ညါကျဲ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 , ဝံၤဘျီန့ၣ်ဟးက့ၤတၢ်န့ၣ် က့ၤတ့အီၤန့ၣ် အမၤဖိသၣ်ဟံၣ်တဖျၢၣ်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 , ဘၣ်နီၢ်ဆၢတိၢ်နၤက့ၤဘၣ်သးက့ၤဒိးအခံယဲ, က့ၤဒိးမုၢ်အမါမုၢ်, နက့ၤတဘျီအမၤနၤပှဲၤဂၤလဲၣ် တဲဘၣ်ယၤဒ်, ယမ့ၢ်လဲၤဒိနၤလဲၤတၢ်မၤကကဲယဲတနၤ ယနာ်တဘၣ်လၢၤဘၣ်အဘိ, အဃိသတးန့ၣ်မး လၢလၢနကကွၢ်တၢ်ယမဲာ်လၢနကဲပိာ်မုၣ် နကဲပိာ်မုၣ်, ဟဲတဲယၤလၢနကဲပိာ်မုၣ်တဂ့ၤ, က့ၤကွၢ်လီၤနသးန့ၣ်, က့ၤဒိတၢ်မၤန့ၣ်, လဲၤလၢတၢ်ဆါဟံၣ်ခဲမုၢ်ဆ့ၣ်လၢ physical check ဒံး, နလဲၤဆဲးဝဲဒံး, ကဲ doctor န့ၣ် နဒိစၢ်ဝဲတၢ်မၤဒံး, ယၤအံၤန့ၣ် ယမၤဘၣ်ပှၤအပှဲၤဘိလဲၣ်, တၢ်မၤမးနးတဘၣ်ဘၣ်အံၤတဲနၤ, အအံၤပသူၣ်ပသးပလ့ၣ်ပကမီပပှ့ၤပကပကလဲၤဒိတၢ်မၤ, ယသးဘၣ်မနုၤ ယကလ့ၣ်ဘၣ်မနုၤ ယပသိၣ်ဘၣ်မနုၤ, တၢ်မၤတဲဘၣ် လၢနၤန့ၣ် တၢ်မၤတဲတဘၣ်ဘၣ်, နဝၤ အါတလၢ, နဝၤ နမဲာ်သၣ်လီၤဂာ်ဒီးလီၤညီလၢအိၣ်တၢ်ဆါအိၣ်န့ၣ်, ပှၤခးတမျၢ်, ဘျီနၢ်နကနၣ်မ့ၢ်ထံၣ်ဂီၤ, မ့ၢ်နနၢ်ပူၤနသးဒီအိၣ်ထဲဟိၣ်ထဲပူၤဟိၣ်ထဲပူၤတဂ့ၤ. နဲနၤနာ်က့နၢ်သးဒီယ့ၣ်, အိၣ်လၢပှၤဝၤပှၤဝၤတဂ့ၤ, တၢ်လၢပှၤကညီန့ၣ် ပဘၣ် focus လၢပကစၢ်, ပှၤမုၣ်ကမဲဒီဒူၣ်ဒီထၢလၢဆၢထၢၣ်လၢကစၢ်, အိၣ်လၢဒံၣ်ဖိ ဖိညါန့ၣ် ယဲၢ်ဂၤဃုဂၤ နွံဂၤဃိးဂၤန့ၣ် တနီၤနီၤလၢကစၢၢ်ခိၣ်ပယၤ, တီဆါအီၣ်တၢ်လုၢ်အီၣ်ဖိလီၤ. ပှၤမၤကဲ, နဲတီဆါအီၣ်တၢ်လုၢ်အီၣ်ဖိနမၤတကဲဘၣ်, နလဲၤမၤမၤလၢကိးမုၢ်နံၤနလုၢ်အီၣ်နဖိတကဲဘၣ်, အိၣ်နဟးဟံးပှၤဝၤ, တဘျီဂီၢ်တဘျီဂီၢ် ပှၤဟ့ၣ်နၤ တၢ်ဟၢတပီၢ်ခံပီၢ် ဘၣ်နမုာ်န့ၣ်လၢတၢ်ဂ့ၢ်မနုၤလဲၣ် တဲဝဲယၤဒ် ယတဲနၤ ချီန့ၣ်ချီ, ချီလၢအိၣ်ဒီးအသူးအသ့ၣ်အလၤကပီၤ, ယခိၣ်နူာ်ကိးမ့ၢ်အိၣ် hotel, hotel န့ၣ်မး, ယလဲၤလၢ Washington DC ယမံလၢ hotel ပူၤလီၤ. ယလဲၤလၢ အဝဲဒၣ် California ယမံလၢ hotel ပူၤလီၤ. ယလဲၤတၢ်လီၢ်ဖဲလဲၣ် ယမံလၢ hotel ပူၤလီၤ. ယတလိၣ်ဟးမံလၢကဲလီၤ ဂ့ၤကပၤသ့ၣ် မတၤဒုကပၤသ့ၣ် တၢ်ဆူၣ်တၢ်မဲကျါ, အဝဲဒၣ် ကလဲၤသ့ၣ်လၢအူဝဲလၢအူကျါ, ဘျီဘၣ်ဟးကွၢ်စုၣ်ကွၢ်လံၤယၤကဲန့ၣ် တအိၣ်ဘၣ်, နဝါ နကသိၣ်ဝဲလၢနက့ၤကွၢ်လီၤနတၢ်အိၣ်မူန့ၣ်, နဝါ, နီၢ်ဆီတိၢ်, ပှၤလဲၤတဂၤတိၢ် ပှၤလဲၤခံဂၤတိၢ် ပှၤတိၢ်ဂၤပာ်တ့ၢ် ပှၤတိၢ်ဂၤပာ်တ့ၢ်, နၤအံၤဘၣ်ဒီးပှၤ နကဲပိာ်မုၣ်လၢပှၤမၤတမုာ်ဘၣ်ဖးဆါညါ, ယတလံၣ်နၤဘၣ်, အါတက့ၢ်လၢပှၤပိာ်မုၣ်န့ၣ်မး, ပှၤမၤဝဲဒၣ်န့ၣ်မး ပှၤကညီတနီၤမၤမါတဂၤန့ၣ် နံၣ် 10 20 လံမၤဝဲမုာ်, လၢနၤတဂၤန့ၣ် အမၤနတၢ်ဖိအမၤဘျဲ အမၤနတၢ်ဖိမၤဘျဲန့ၣ် အဘၣ်မတၤဒ်အဃိသတးလဲၣ်. ယကွၢ်နၤဝဲမၤနတမုာ်ဘၣ်ဖးဆါညါ. နပာ်ကီသးယဲလၢနီၤ, ပကတဲယဲလၢ ဃဲသဲမုၣ်လၢနၢ်သလဲ, ဃဲသဲမုၣ်လၢနၢ်သလဲ နကိညၢ်ဒ်အံၤ လဲၤမံဘၣ်လၢ hotel ပူၤနီတဘျီဒံးဘၣ် လဲၤဒိးဘၣ်ခံဒ်သိးနၤ နတလိၣ်လဲၤဒိးခံလၢ hotel ပူၤဘၣ်, ပှၤမ့ၢ်တပှ့ၤနၤနီတဂၤအံၤ, နဘၣ်လဲၤဒိးခံလၢပှၤဝၤအိၣ်နၤန့ၣ်, ယကိးနၤလၢဃဲသဲမုၣ်လၢ Netherlands န့ၣ် နပှ့ၤအိၣ်ဒံး, လၢပှၤဟးဟံးပှၤဝၤ ပှၤဟးကွၢ်ခီလီဝဲဖိဒူၣ်န့ၣ် မ့ၢ်အပှ့ၤမးတအိၣ်ဘၣ်, ဒိးခီလီကွၢ်ခီလီလဲၤလဲၤ မ့ၢ်ဘျီန့ၣ်မ့ၢ် ဘၣ်ဟးအဲၣ်ခူသူၣ်ခူလံာ်ပၠးတၢ်န့ၣ်, ယကိးနၤလၢဃဲသဲမုၣ်န့ၣ် နပှ့ၤအိၣ်, တၢ်လၢဃဲသဲမုၣ်န့ၣ် ပှၤစ့တအိၣ်ဝဲလဲၤပှ့ၤတန့ၢ်ဘၣ်, ပှၤစ့အိၣ်မးလီၤပှၤမၤဘၣ်, ယမၤဒိၣ်အီၤန့ၣ် နပှ့ၤဒံးဟီနဟါ, နတဘၣ်လိၣ်မၢယတဲထီၣ်တၢ်လၢဘၣ်ဃးဒီးလၢညၣ်ကိၢ် 1 ကံလိအဂ့ၢ်လၢအဝဲဒၣ်ထါမ့ၢ်ဟ့ခဲပူၤတဂ့ၤ, တၢ်အံၤတမ့ၢ်ညၣ်ကိၢ် 1 ကံလိအမျိုးဘၣ်, နဟါ တၢ် hotel အမျိုး, ပှၤကလီကလးနမၤန့ၣ် ပှၤဟဲမၤတန့ၢ်ဘၣ်, ဒီးပှၤတမၤဘၣ်စံးဘၣ်. နာ်က့န့ၣ် ယသ့ၣ်ညါတၢ်တဲလၢနတဲသ့ၣ်တဖၣ်ဝံၤန့ၣ်, အဝဲန့ၣ်ကိးသးလၢနသ့ၣ်ညါဘျံးဒဝဲၢ်သုးက့လွံၢ်ဟီၣ်ကဝီၤတၢ်အိၣ်သး, နသ့ၣ်ညါဝဲဘျံးဒဝဲၢ်သုးက့လွံၢ်, ယသ့ၣ်ညါဟီၣ်ကဝီၤတၢ်အိၣ်သးအါန့ၢ်နၤဒံး, ဘီဒ်န့ၣ်မး, သုးက့လွံၢ်ဟီၣ်ကဝီၤတၢ်အိၣ်သးဘၣ်မနုၤအဃိသးလၢယသ့ၣ်ညါအါန့ၢ်နၤလဲၣ်. ယဲတမ့ၢ်လၢယတဲတၢ်ကစီၣ်ယလံၣ်ချီအဃိယတဲတမ့ၢ် ခီဖျိလၢပှၤပိာ်ခွါအဃိယတဲတမ့ၢ်, တၢ်တဂၤန့ၣ် ကၠီၤလါထီၣ်အပုၢ်မ့ၢ်, အဝဲဒၣ်ဟ ပှၤခဲ, ယမ့ၢ်ကဲကၠီၤလါထီၣ်အပုၢ်မါဖိသၣ်မၠိ, အဝဲဒၣ်ယမံၤကအိၣ်ဘၣ်ယဲ, ဝဲဒၣ်တမ့ၢ်လၢယကဲန့ၣ် ဝဲဒၣ်ပတဲတၢ်ကစီၣ် ပတလိၣ်လၢပှၤဘၣ်ဟဲဟ့ၣ်ပှၤကျိၣ်ဟဲဟ့ၣ်ပှၤစ့ဘၣ်, တလိၣ်လၢပှၤဘၣ်ဟဲတဲပှၤလၢ အစကဲမူတဲန့ၢ်ယၤတၢ်ခါဘၣ်, နဝါ, စကဲမူန့ၣ်မး, တၢ်ဂ့ၢ်တခါန့ၣ် အမ့မ့ၢ်တီတီန့ၣ် အကဘၣ်တဲဝဲလီၤ, နဝါ. ယဆိကမိၣ်န့ၣ်အီၤန့ၣ် အလီၤဂာ်လၢ နခီ သူအချောက်များတယ်ထင်တယ် သူများ ဟုတ်တယ် မသိဘူးလေဒါ အချောက်ဆိုတော့ ကလေးမွေးလို့မရဘူးလေ သူကကလေးသုံးယောက်ရှိတယ်လေ အဃိသတးန့ၣ် တဘျီ တဘျီခီန့ၣ် လၢပှၤကဆိကမိၣ်လၢ အကဲအကဲန့ၣ်တစါမး နီၤ. သုးဖိသံၣ်ဖိ အတၢ်ထီၣ်ဒီးတၢ်ဟ့ၣ်လီၤသးဒီး ဖိမါတၢ်သံတၢ်ပှၢ်ဘၣ်အိၣ်တ့ၢ်သ့ၣ်တဖၣ်န့ၣ်သ့ၣ်ညါ, ပှၤသုးမ့ၢ် ပှၤသုးမုၢ်သံၣ်ဘိအဖိအမါဘၣ်အိၣ်တ့ၢ်, အသးသမူဘၣ်ဟ့ၣ်လီၤသးန့ၣ် စကဲမူသ့ၣ်ညါအါန့ၢ်နၤဒံး, နဟူနီၢ်ဆၢတိၢ်, လၢပှၤသုးဖိအဖိအမါအိၣ်တ့ၢ်, ဒီးအသံတဒူၣ်န့ၣ် နလဲၤမၤဘူၣ်ထီၣ်ဘၣ်ပှဲၤဂၤလဲၣ်တဲယၤ, နမၤစၢၤအဖိအမါဟုသးတထၢၣ်ပှဲၤဂၤလဲၣ်, ဟါ, နဆ့ၣ်နီၤအီၣ်ပဒိၣ်တၢ်မၤစၢၤ နကၢၢ်သံကျူသံတဲနၤ နစကဲဝဲဒၣ် Netherlands ပဒိၣ်န့ၣ် ဘၣ်န့ၣ် နဟးတဲလၢ အဝဲဒၣ် central တၢ်ဂ့ၢ်မတၤဒု central တၢ်ဂ့ၢ်န့ၣ် နမ့ၢ်ဘၣ်သးကဲဘၣ်သး lawyer နက့ၤလီၤရှင်းဝဲထံမး, နလိၣ်တဲလၢ Netherlands ဘၣ်, နသ့နဘၣ်တဘၣ်ဘၣ်န့ၣ်, နမ့ၢ်တဲလီၤတၢ်လၢယိၤကျါ ဖြီဝါ ဖြီဝါ ဖြီဝါဖဲန့ၣ်လၢလိၤန့ၣ် ယဆိကမိၣ်နမ့ၢ်လဲၤထီၣ်တရားရုံးနာ်က့ တမ့ၢ်လၢအနၢ်ပၢၢ်နယိၤနီတအိၣ်ဘၣ်အံၤ, နက့ၤလီၤရှင်းမး, ယကွၢ်နၤလီၤလၢနကွၢ်သရၣ်အူကွဲၤဂ့ၤမး, နကွၢ်သရၣ်အူကွဲၤမ့ၢ်တဂ့ၤဘၣ် မ့ၢ်ဆိကမိၣ်နတယၢၤထီၣ်အမံၤချုးလီၤဘၣ်, ဘၣ်ဆၣ်န့ၣ်နၤ တၢ်လၢပှၤဖိပှၤဝၤန့ၣ် တဲနၤ နတလိၣ်သူၣ်အိၣ်သးအိၣ်ဘၣ်, ပမ့ၢ်သူၣ်အိၣ်သးအိၣ်နာ်က့န့ၣ် ယအဲၣ်ဒိးတဲနၤ, ထၢယံနသး အဖိအမါမ့ၢ်အိၣ်န့ၣ်, ထၢယံနသး, ကဲကဲနမါနကဲပိာ်မုၣ်လၢအီၤ ပှၤတဂၤန့ၣ် အမါအိၣ်လံ အတၢ်ဘၣ်ထွဲအိၣ်လံ ယမ့ၢ်လဲၤမၤနာ်က့န့ၣ် ပှၤဟံၣ်ဖိဃီဖိခါဂီၢ်လီၤ. နတၢ်သ့ၣ်ညါတခါန့ၣ် နမ့ၢ်တၢ်နလၢနခိၣ်နကိပူၤန့ၣ်မး ဟီၣ်ခိၣ်တဘ့ၣ်ယဲၢ်ချၢန့ၣ် ပှၤဟံးဝဲဖိအဝၤတအိၣ်လၢၤဘၣ်. အလီၤဂာ်လၢနၤတဂၤန့ၣ်မး ဟံးပှၤဝၤဒီးတဂၤဝံၤတဂၤ တဂၤဝံၤတဂၤ ယဲၢ်ဂၤဃုဂၤပှဲၤထီၣ်ဘျီဒုဒီး လီၤဂာ်က့ၤလၢနက့ၤသိၣ်လိက့ၤန community လၢကဘၣ်ဟးဟံးပှၤဝၤနာ်က့ feel confident လီၤ. အဝဲဒၣ်ကွၢ်လၢပှၤဝၤနာ်က့ ဘၣ် feel confident လီၤ. မဲာ်ဆှးတသ့ဟီၣ်စးတသ့ဘၣ်န့ၣ် အန့ၣ်နခဲတဲလၢနယမဲာ်ဆှးတသ့ဘၣ်. ယကဘၣ်မဲာ်ဆှးမတဂၤလဲၣ်. ယတဟံးပှၤဝၤနီတဂၤဘၣ်. ပှၤဝၤနာ်က့ ယတဝဲဘၣ်နီတဂၤဒံးဘၣ်. ဝဲဒၣ်ပမျိုးတဒ်သိးနမျိုးဘၣ်. မ့ၢ်ဟံးန့ၣ် ဝၤမ့ၢ်အါနာ်က့တဟံးပှၤဝၤဘၣ်. ဟံးကစၢ်ဝၤလီၤ. နၢ်ဟူဧါ. ထီမိၢ် နကျၢၤသံတၢ်နီတမံၤဘၣ်, နကျၢၤသံတၢ်နီၤ, မ့ၢ်ဆ့ဆ့ဒီးနဘၣ်ဟးဃ့အီၤပှၤဂ့ၢ်, မ့ၢ်ဆ့ဆ့နဘၣ်ဟးတဲဆါပှၤဂၤလီၤ. အၢ ဒီးနဲနတဲလီၤနကစၢ်သးလီၤ, နဲနတကျၢၤ, ယဲယတကျၢၤသံတၢ်နီတမံၤဘၣ်, နဟဲဆါယၤတမံၤမးန့ၣ် နကၠီၤလၢယဖီခိၣ်တန့ၢ်ဘၣ် နီၢ်ကဲတိၢ်. တၢ်ဂ့ၢ်တၢ်ကျိၤဖဲလဲၣ်တခါလၢနကၠီၤယဖီခိၣ်န့ၢ်လဲၣ်, နီတခါခါဘၣ်. နတကျၢၤသံဘၣ်လၢနကစၢ်ခီ, နတလိၣ်ဟးတဲဝဲညီဘၣ်. ဝဲဒၣ်ပှၤန့ၣ်မူဝဲဒၣ်ဝဲလဲၤမၤတၢ်မၤ, ပှၤတၢ်အိၣ်မူန့ၣ်မး တနံၤတနံၤ ကဲသိးဒီးမိၢ်တဂၤအိၣ်မူ, ကဲသိးဒီးလၢ ပိာ်မုၣ်တဂၤအိၣ်မူ, ဒ်သိးဒီးလၢ ဒူလၢခိၣ်ပှၤကညီတဂၤဘၣ်အိၣ်မူဒ်လဲၣ်န့ၣ် ဝဲပအိၣ်မူလၢလၢပှဲၤလီၤ. မူဝဲဒၣ်ပလဲၤဖဲလဲၣ်မၤ, ပဟးက့ၤပအီလုၢ်ထံအီလုၢ်နိဝံၤ ပတၢ်ဖံးတၢ်မၤအိၣ် ပမၤဝံၤလီၤပမံ, ပတၢ်အိၣ်မူ, မူဝဲဒၣ်ပတမံနီၤလၢစၢၤလိၤ ထိၣ်ဝံၣ်လၢပဖိ, မူဝဲဒၣ်ပကမံနီၤလၢစၢၤလိၤ ပတထိးမဲာ်ပျၢ်မဲာ်ခွံခိၣ်ဘၣ်, ပဟးတဲလီၤဆါပှၤညီ, ပဟးကွၢ်ညီပနၢ်ဘျီၣ်နၢ်သးဒီနၢ်ယဲသိးဒီးနၤဘၣ်. နၢ်ဟူဧါ, ပှၤကညီလၢအတၢ်သ့ၣ်ညါတၢ်သ့ၣ်ခိးတအိၣ်ဘၣ်န့ၣ်မး, လၢနၤန့ၣ် တကျၢၤသံဘၣ်န့ၣ်မး ဟဲထီၣ်ဟဲလၢနဲသလၢနံၣ်ပှဲၤပှဲၤလါပှဲၤ, ဖးကီၤလၤဝါ hello mommy တဖျၢၣ်အီၤဒီးတဘၣ်ဘၣ်, ဖးပယီၤကျိာ်ဒီးတတိၢ်အီၤဒီးတဘၣ်ဘၣ်, မၤတၢ်တမံၤအီၤဒီးတဘၣ်ဘၣ်, ပှၤမၢကွဲးလံတကကတဘၣ်ဘၣ်, နကျိာ်လဲၣ်လၢအိၣ်သန့ၣ် ဘၣ်ဒီးန့ၣ် ကီၤလါဒဲး ကီၤလါဒဲးန့ၣ် အါ ပဒိၣ်ကဟဲဆၢန့ၢ်ယဟံၣ်လဲၣ်, ယတၢ်အီၣ်ကးကဟဲလၢ်, အါ ပဒိၣ်န့ၣ်ဟဲစံးယဟံၣ်, အါ ပဒိၣ်မ့ၢ်ဟဲစံးယဟံၣ်န့ၣ် နဖိန့ၣ်အပၢ်အိၣ်ဖဲလဲၣ်အဖိ, ယဖိန့ၣ်အပၢ်သံလံ ဟးလံအီၣ်ဆၣ် အါ ယဟးဒိးယခံလီၤ, ဘျီယဖိန့ၣ်အပၢ်န့ၣ် ယသ့ၣ်ညါနာ်က့ဘၣ်ပှၤဝၤ, အဃိန့ၣ် ယကွၢ်ထွဲတန့ၢ်ဘၣ်ဒီး ယတီတၢ်မၤ နတဲဝဲကဲကဲန့ၣ်မး နတဲဝဲကဲကဲန့ၣ်မး, ပဝဲဒၣ်ပှၤန့ၣ်မး, ပလီၤဖးလၢပဝဲတဂၤဖိမုၣ်အိၣ်တ့ၢ်နာ်က့, ပလဲၤမၤတၢ်မၤ ပထီၣ်ပၠးလၢကၠိ, ပကွၢ်ပၠးလၢပဖိ ပငါပၠးလၢပဖိလၢမုၢ်ဆါခီလၢပှၤကွၢ်န့ၢ်ပှၤဒံး, မတဂၤမးတမၤစၢၤပှၤဘၣ်. ပမိၢ်ပၢ်ပုၢ်ဝဲၢ်အိၣ်နာ်က့တဂၤလၢကစၢ်တၢ်ဖံးတၢ်မၤလီၤ. နဲနၤခီဒ်န့ၣ် နကၢၣ်သံကျူသံတဖံးတမၤဘၣ်, မိၢ်ဘၣ်ဟဲဖီန့ၢ်မ့ၤ, မိၢ်ဘၣ်ဟဲကွၢ်န့ၢ်ဖိဒီတနံၤဒီတနံၤ, အန့ၣ်န့ၣ်, လီၤကွၢ်လိလဲၤလၢသး, အကျၢၤညါဒိး, ချီလၢအသ့ၣ်ခးတအိၣ်ဘၣ် ယတဲနၤ နဂဲၤထံဂ့ၢ်ကီၢ်ဂ့ၢ် နဒၢးထံဂ့ၢ်ကီၢ်ဂ့ၢ် နလဲၤဒၢးန့ၢ်တၢ်လၢဒုၣ်ဒါအဂီၢ် နလဲၤမၤန့ၢ်တၢ်လၢဒုၣ်ဒါအဂီၢ်သ့ဝဲလဲၣ်. အဝဲန့ၣ် နကစၢ်နတဲလီၤ နကစၢ်သးလီၤ. နမၤန့ၢ်တၢ်လၢဒုၣ်ဒါအဂီၢ်ဒီး ကၠီၤအဲၣ်နၤကကဲဒုၣ်ဒါလီၤဒီး မၤန့ၢ်မတဂၤတၢ်လီၤ. နမၤန့ၢ်ကၠီၤအဲၣ်နၤတၢ်ဒီး နကဲနဒုၣ်ဒါလီၤမး. နတလိၣ်ဟးတဲပှၤညီဘၣ် ယတဲနၤ. နတဲထံကျိၤလီၤနခီၣ်လိာ်ဃံထံ, နတဲထံကျိၤလီၤနခီၣ်လိာ်ဃံထံန့ၣ် ထီမိၢ် တၢ်မၤန့ၣ်နဘၣ်မၤလၢ နပှၤကလုာ်သူအီၤနသ့သၢ ယပှၤကလုာ်သူအီၤယၤသ့ဒီဒူၣ်လၢနၤန့ၣ် ပှၤသူအီၤနၤမတၤဒုသ့လဲၣ်. တဲဝဲယၤဒ်, နတၢ်ဖံးတၢ်မၤလၢထံလီၢ်ကီၢ်ပူၤအဖျိအဖျါမတၤဒ်လဲၣ်ဟါ. အိၣ်ဝဲအဖျိအဖျါလၢ ယဟံးဒီးကၠီဖှဲလဲၣ်န့ၣ် ဘၣ်ပှၤဝၤ ယဘၣ်ကွၢ်ခီလီၤယဖိ ပှဲၤပှဲၤန့ၣ်လီၤမး. ဟါ ယတၢ်ဖံးတၢ်မၤအံၤတလိၣ်တဲနၤဘၣ်. လၢနၤန့ၣ် နတၢ်ဖံးတၢ်မၤန့ၣ် အအိၣ်ပှဲၤခါလဲၣ်တဲယၤ. အိၣ်ဒၣ်လၢက့ၤလီၤတဘျီဟံးပှၤဝၤတဂၤ, က့ၤလီၤတဘျီဟံးပှၤဝၤတဂၤန့ၣ် ဝဲန့ၣ်နတၢ်ဖံးတၢ်မၤ. အၢဒီး သ့ၣ်ခးဂ့ၤလဲၣ်လိၤဒီး ပှၤက့ၤလီၤတဘျီဟံးပှၤဝၤတဂၤဒုး က့ၤလီၤလၢသုးကျါဒုး သုးတဒူၣ်န့ၣ် အသုးသ့ၣ်လၤကပီၤထီၣ်လဲၣ်လိၤသ့. အၢဒီး ဆိကမိၣ်လီၤသးသ့ဖဲနနီၢ်ကစၢ်ဒီး နဆိကမိၣ်လီၤသးလၢနကန့ၢ်အီၤ YouTube ပှ့ၤ ဝဲဒၣ်ပတဲဒၣ်န့ၣ် ပန့ၢ် YouTube ပှ့ၤဘၣ်လီၤပှၤကွၢ်, နဲနတဲဒၣ်ဝဲတကွၢ်နၤ, နကလဲၤန့ၢ်ယဲလဲၣ်, နတလိၣ်သးကဲၤဘၣ်ဝဲန့ၣ်. ဝဲန့ၣ်ဟီဒ်န့ၣ် တဂၤလၢကစၢ်ဒၣ်ဝဲတၢ်လၢ်လီၤမး. စကဲမူတဲတၢ်ကစီၣ်လၢနလီၢ်ခံဒံးဒီး အ view အါနမးနၤ, အ YouTube ဒီး follower အါနမးနၤ, တၢ်ခဲလၢာ်အါနမးနၤန့ၣ် အခီပညီန့ၣ် စကဲမူန့ၣ် အထီနမးနၤလီၤသၢ. နမဲာ်ဆှးမ့ၢ်သ့တၢ်တဲဝဲ နတဲမးတဘူၣ်ဘၣ်. နမဲာ်ဆှးမ့ၢ်သ့တၢ်တဲဝဲ နတဲတဘူၣ်ဘၣ်. စကဲမူန့ၣ် YouTube ပှ့ၤ လီၤတံၢ် အဘၣ်လီၤ, တဲတၢ်မ့ၢ်တၢ်တီပှၤကွၢ်ဝဲအါပ့ၤအိၣ်ဝဲ. နဲနတဲတၢ်တဘျီဒီးပှၤလဲၤကွၢ်နၤလဲၣ်, 165, 150, 165, 165 view. နပာ်လီၤနီၢ်ဆိ 9 နၣ်ရံၣ်လံ. နမ့ၢ်မၤအီၣ် YouTube နာ်က့ နကလဲၤန့ၢ်ပှဲၤဘၣ်လီၤ. ပှၤကွၢ်ဝဲလၢ 5000 6000 မး, နန့ၢ် 30, နန့ၢ် 20 လီၤဒီး, နတၢ် 165 view လီၤဒီး, နန့ၢ်ဝဲပှၤဖုပှၢ်ထံၣ်န့ၣ်, နဟးန့ၢ်ဝဲပှၤဝၤထံၣ်န့ၣ်, တၢ်လၢတၢ်တခါလၢပမၤမ့ၢ်တသ့ဘၣ်မး တလိၣ်သးကဲညီဘၣ်, မၤမဲာ်ဆှးလီၤနသးတဂ့ၤ နဝၤ ယမၤသ့အမၤသ့ယ့ၤ, အဝဲဒၣ် ထိၣ်သတြီၤလိာ်သးဒ်တမျိုးမး, ဝဲအံၤ အိၣ်လၢမုၢ် အိၣ်လၢတၢ်ဖးဖီတဂၤ အိၣ်လၢသ့ၣ်ခီၣ်ထံးတဂၤ, တၢ်ဖးဖီတဂၤ ဟၢဖၢမ့ၢ်တကၢဘၣ် သ့ၣ်ခီၣ်ထံးတဂၤကအီၣ်ဘၣ်တၢ်တယုၢ်, ကျၢၢ်ကျၢၢ်သံဘၣ်တဲနၤ မ့ၢ်တကျၢၢ်သံဘၣ်န့ၣ် ကၢၢ်လီၤနကိးဒ်သိးနပၢ်န့ၣ် သ့ၣ်ညါ, နအီၣ်ဒီးဘျဲးဘျဲးပဖိးလၢဒၣ်နကတိၤဆါက့ၤပှၤ, ဒီးစးထီၣ်လၢယတဲတၢ်ကစီၣ်အံၤန့ၣ် နတဲဆါယၤကိးနံၤဒဲးလဲၣ်, နတဲဆါယၤနီၢ်ဆၢတိၢ် နသုပာ်ဖှိၣ်သးနၤ ကၠီမူရၤ, ကရဲဟံရိ, အဝဲဒၣ် SK, လူဝံထူ, ဝံၤလီၤဒ်န့ၣ် သုဟးကိးန့ၢ်ပှၤညီဒီဒူၣ်အထၢန့ၣ် သုဒုးဖှိၣ်ယၤတဂၤလီၤ, သုတန့ၢ် YouTube ယဲလီၤ, ဟါ, ယဲယဒုးသုကိးဂၤဒဲးလီၤဒီး, ယန့ၣ်ဒီး ကွၢ်သၢ စိကမီၤ စိကမီၤ, တၢ်လၢတၢ်တခါလၢအစိကမီၤလီၤဆီန့ၣ်မး, ထိၣ်သတြီၤသးတဂ့ၤ, နသုဒုးဖှိၣ်ယၤ, Canada, Netherlands, Norway, Australia, ဟါ, အမဲရကၤမးဝးဝး, ယဒုးတဂၤလီၤဒီး ယဲယန့ၣ်သုတန့ၢ်ယဲလီၤ, မၤမဲာ်ဆှးလီၤသးလၢယမဲာ်ညါတဂ့ၤ, နဝၤ, ယတဲနၤ, ယန့ၢ် YouTube ပှဲၤတဘျီတဘျီန့ၣ်မး ဆၢတိၢ်, ယမ့ၢ်ပှ့ၤမၤနၤမးန့ၣ်ဒံး ဘၣ်သ့ၣ်ဝဲပှၤဒ်တလဲၤပှ့ၤမၤနၤဘၣ်, မ့ၢ်ယၤယကမ့ၢ်ဃ့မၤနၤန့ၣ်မး ယကပှ့ၤမၤနၤ, နဝၤ, နအံၤဆိကမိၣ်န့ၣ် နကအဲၣ်ဒိးကဲ lesbian, အဘၣ်လဲၣ်န့ၣ်, ပှၤပိာ်ခွါနမၤဘျဲလံအဃိန့ၣ် နသူၣ်အ့န့သးအ့န့ ယကမၤဖးဖှိးနၤ နဃိကွၢ်, နဃိကွၢ်ပၠး, ခဲခဲခ့လဲၤထီၣ်လဲၤထီနီၤ, ခ့လဲၤထီၣ်လဲၤထီ, ဝဲပဝၤအိၣ်နာ်က့ ပတဝဲပဝၤပလဲၤဟံၣ်ပမါသ့ မါ, မၤလယၤ, မ့ၢ်မိၢ်နီၢ်, ယယယန့ၣ် နကွၢ်ယၤကဂ့ၤဘိထီၣ်လံ ယကွၢ်နၤန့ၣ် နဝၤ, နဃုပှၤဝၤမ့ၢ်တဘၣ်နီတဂၤဒီး ဒ်နခဲက့ၤမၤလၢစကဲမူလီၤယသ့ၣ်ညါ, နမ့ၢ်ချီန့ၣ်ချီအံၤတဲနၤ, ယကစူးကွၢ်န့ၢ်နစ့ ဒီဒူၣ်ဒီထၢ, လၢ YouTube ပှ့ၤလဲလဲလီၤ YouTube အပှ့ၤန့ၣ်, အန့ၣ်လၢနကတိၤဆါပှၤအဃိလီၤ, လၢနကတိၤတရီတပါတၢ်အဃိလီၤ, လၢနကတိၤတရီတပါဝဲဒၣ် KNU ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အဃိဃိန့ၣ်, နမံဒိၣ်ဒီးလၢတၢ်ကတိၤဘၣ်အၢဘၣ်သီ နမံဒိၣ်ဒီးလၢတၢ်ကတိၤတရီတပါလီၤ. ယဲယမံဒိၣ်လၢတၢ်ကတိၤဘၣ်အၢဘၣ်သီနာ်က့ ယမံတဟးဂီၤထဲသိးဒီးနၤဘၣ်, နဝၤ, နဲနမံအီၤဒိၣ်ထီၣ်လၢမနုၤလီၤ, မံဒိၣ်လၢဟးဟံးပှၤဝၤဒုးဂ့ၤလဲၣ်လိာ်သနီၤ, အဲၣ်လီၤအဲၣ်လီၤကွံညါ, ဘၣ်သးဖူလဲၤဖူသူပၠးနၤက့ၤဒီး ပာ်ဂ့ၤပာ်ဝါလိာ်သး, နဂ့ၤထဲလဲၣ်ယတဲနၤ, ပိာ်မုၣ်တဂၤန့ၣ်မ့ၢ်တဲနၤ အဝၤအါထီၣ်ဝဲ, မ့ၢ်တဟံးပှၤဝၤဘၣ်န့ၣ် အသူးအသ့ၣ်အလၤကပီၤအိၣ်, ပိာ်မုၣ်လၢမ့ၢ်ဟးဟံးပှၤဝၤန့ၣ်ယၤ, သူးသ့ၣ်တအိၣ်လၤကပီၤတအိၣ်နီတမံၤလၢၤဘၣ်, လၢနကဟးထိၣ်က့ၤမးနထိၣ်တဘၣ်ဘၣ်, ပှၤပိာ်မုၣ်လၢ ပှၤမါအိၣ်လၢတကံဟးဟံးပှၤဝၤန့ၣ် အနာ်န့ၣ်မးဒီးဃဲသဲမုၣ်ဒဲး နဘၣ်သ့ၣ်ညါလီၤနသး ဃဲသဲမုၣ်န့ၣ် နစ့တအိၣ်နလဲၤပှ့ၤတန့ၢ်ဘၣ်, နစ့တအိၣ်နတမၤကလီဘၣ်ဘၣ်, နဆိကမိၣ်နလဲၤမၤလၢအကွ့န့ၣ်န့ၣ် တန့ၢ်ဘၣ်. လၢသုဟးဟံးပှၤဖိပှၤဝၤတဒူၣ်န့ၣ် ပှၤဟဲမၤပၠးသုလၢအကွ့, သုဘၣ်ကွၢ်ကလီပၠးလၢပှၤဖိ, သုသူးသ့ၣ်သုလၤကပီၤအိၣ်ထဲလဲၣ်လၢနဟးတဲပှၤညီန့ၣ် ဟါ ဝံၤန့ၣ် လဲၤလၢ လဲၤပၠးလၢပှၤကီၢ်န့ၣ် ကွၢ်ပၠးလၢပှၤမါသးပှၢ်မဲာ် ကျိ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  မံလၢပှၤဝၤ ယတဲနၤ, ပှၤကညီကဲသိးဒီးနၤအမဲာ်ဆှးမ့ၢ်သ့န့ၣ်မ့ၢ် တဲလီၤတၢ်လၢ social media ဖီခိၣ်ယဲယၤ လံထီၣ်မဲာ်မးတဘူၣ်ဘၣ်, ကးလၢမဲာ်ဒီးသူဖးယံာ်လံ. နဆိကမိၣ်ပှၤထံၣ်ဒိၣ်နၤကဲ, အဃိတၢ်န့ၣ် ယတဲဒၣ်နကနီၣ် ပှၤတထံၣ်ဒိၣ်ယၤဘၣ်နာ်က့ ယတခဲဘၣ်, ပှၤထံၣ်ဆံးယၤယတခဲဘၣ်. တၢ်တဲလၢယတဲမုၢ်မဆါတနံၤညါ ယတတဲန့ၢ်ပှၤအဂီၢ်နီတဂၤဘၣ်. ခံသၢ, နတမ့ၢ်ဖိသၣ်ဆိနိၣ်ဘူ နတမ့ၢ်အဖိသၣ်အီနုၢ်လၢၤဘၣ်. နၤနာ်က့ နတမ့ၢ်ဖိသၣ်ဆိနိၣ်ဘူ နတမ့ၢ်ဖိသၣ်အီနုၢ်က့ၤဘၣ်. နတဲဒီးတဲကွၢ်တဲကွၢ် ကဲသိးဒီးလၢန deliver န့ၣ် န receive ကဲန့ၣ်, နဟ့ၣ်ယၤယဲန့ၣ် ယတဟ့ၣ်ကဒါနၤကဲန့ၣ်, မၤသး, သုပာ်ဖှိၣ်ထီၣ်သး, ကီၢ်ဒီဒူၣ်ဒီထၢန့ၣ် သုကတဲဆါဝဲဒၣ်ဖုနဒါလီၤမ့ၢ်ဧါ, သုကတဲဆါကီၤလၤဖိလီၤမ့ၢ်ဧါ, ဟါ သုတဲမုာ်တၢ်တရီတပါကိးနံၤဒဲးမုာ်, နနၢ်ဘျီၣ်ဧါ, ဟါ, နမဲာ်တိၢ်ဘျီၣ်ဧါ. တလိၣ်ဟဲသိၣ်ယၤလၢကကဲအံၤဘၣ်. သိၣ်လီၤနကစၢ်သးန့ၣ် သိၣ်နဒံၣ်နဖိန့ၣ် ကဲလီၤနဖိမုၣ်ခံဂၤ သုတအိၣ်မူယဲသိး နကစၢ်ဟးဟံးပှၤဖိပှၤဝၤဘၣ်န့ၣ်, သိၣ်လီၤလၢနဖိန့ၣ်, ယၤန့ၣ်ညါပှၢ်နမးနၤယဲၢ်လါလီၤ. ယဖိခံဂၤနဖိသၢဂၤ, နမၤဘၣ်တၢ်အဘိ 10 ယမၤဘၣ်တၢ်သၢဘိ, ကွၢ်ဖးညါ, တၢ်အိၣ်မူသကဲးပဝးသုးသ့ၣ်န့ၣ်, ဝံၤန့ၣ်တၢ်သၢဘိလၢယမၤဘၣ်န့ၣ်မ့ၢ်, ပှၤဝၤတပၣ်နီတဂၤဘၣ်. ယဲယၤန့ၣ်မး ပှၤအဝၤန့ၣ် ယကွၢ်ဂ့ၤဘၣ်အိၣ်က့ၤ, တနီၤနီၤန့ၣ် ဒိၣ်တၢ်ဂ့ၤမး နထံၣ်ဒံးဘၣ်န့ၣ် အဝဲမၤသးကစဲကဆှီဖိ ဒိၣ်တၢ်ဂ့ၤဖိ ဖဲနတထံၣ်ဘၣ်မါဒံးဘၣ်အခါ နဆိကမိၣ်သးလၢဖိသၣ်ခွါမး, နကွၢ်ဒ်နတဲဒ်န့ၣ်, အံၤတၢ်ပိာ်ခွါအဂ့ၤညါ ဘျီပှၤမါဟဲလၢအကပၤ မါဖီထီၣ်ပှၤစုဃဲ, ပှၤမါတဲလဲၤဆ့ၣ်နီၤလၢန့ၣ်သဘိ, အီ ပှၤဝၤလံမး ပထုးကဒါပသး, ပအိၣ်ဒီးပသ့ၣ်ခၣ် ဝဲဒၣ်ပှၤတဂၤန့ၣ် အမါအိၣ်လံန့ၣ် ပကလဲၤညိလဲၤညိလီၤ ပကလဲၤအီၣ်တလဲထီၣ်ပခံ ပတမၤဘၣ်. အကွၢ်ဒံးနီၢ်ဆၢတိၢ်, ဟဲသိၣ်ယၤတဂ့ၤ သိၣ်လီၤနကစၢ်သးန့ၣ်တဲနၤ. ထီၣ်လၢမိၢ်အလီၢ် နထီၣ်စ့ၢ်ကီးလၢ ပှၤကညီတဂၤလၢနပာ်လီၤသးလၢပှၤသ့ပှၤဘၣ်လီၤ ပှၤတဲတမါ ယသ့ယဘၣ်ဝဲ, ယကဲမိၢ်ယသ့ၣ်ညါ, နဲနကဲမတၤလီၤ နကဲထွံၣ်န့ၣ်, ယဲယကဲမိၢ်န့ၣ် နကဲထွံၣ်န့ၣ် မ့မ့ၢ်ပှၤကဲမိၢ်အီၤနသ့ၣ်ညါ, နဲနကဲမိၢ်အီၤနတသ့ၣ်ညါလီၤ. နဖိတဒူၣ်န့ၣ်, နဖိမုၣ်လၢအဝဲဒၣ်ဝဲၢ်ကိးခံဂၤ, အဝဲဒၣ် နဝၤဝဲၢ်ကိးခံဂၤန့ၣ်, နဟဲက့ၤကိးပၠးန့ၢ်အပၢ်ပှဲၤဂၤလီၤလၢဟံၣ်ပူၤ, နကပၠးဒိနဖိယဲယဲန့ၣ်လၢ်, ဟါ နကပၠးဒိနဖိလၢ တနံၣ်ခံနံၣ်နဟဲက့ၤကိးန့ၢ်အပၢ်ဖိသၣ်တဂၤ, တနံၣ်ခံနံၣ်နဟဲက့ၤကိးန့ၢ်အပၢ်ဖိသၣ်တဂၤ, တနံၣ်ခံနံၣ်နက့ၤလီၤဟံးနဝၤလၢယိၤကီၢ်, တနံၣ်ခံနံၣ် နအဲၣ်ဒိးထံၣ်လၢ နမၢနဖိကွၢ်လိနၤလၢဘၣ်အိၣ်မူဒ်န့ၣ်လၢ်. တၢ်လၢဖိသၣ်န့ၣ်ကွၢ်လိတၢ်, နတၢ်အိၣ်မူလၢနခးသိၣ်ဘၣ်ညီန့ၣ်မး ယတဲနၤလဲၤထီထီၣ်နထ့ၣ်နခံပူၤ နကစၢ်က့ၤမၤလီၤကဒါန့ၣ်, နဝါ ဆါမးတဘၣ်, ပှၤထီၣ်ပယီၤသုးဖိနံၤမး နခွဲးဆါတဘၣ်ဒံး, ပှၤထီၣ်ပယီၤသုးဖိအခွဲးဆါဘၣ်ဝဲ, ထီၣ်ပယီၤသုးဖိအပိၢ်စၢ်ယဲလဲၣ် စကဲမူသ့ၣ်ညါခဲလၢာ်ဒီး, နဆိကမိၣ်နဲယၤန့ၣ် ယဘံၣ်လီၤမဲာ်လီၤ ယဟးတဲကြီန့ၣ် ထီၣ်မိၢ် ဝဲဒၣ်ပတထံၣ်ဘၣ်လၢပကိာ်ဖိလၢလၢ ဝဲဒၣ်ပှၤသုးရ့ၣ် 10 ဖိသၣ်အီယါမါအီ အီကသံၣ်ကသ့ၣ်ခံဂၤသၢဂၤလီၤ ပဟံးတဲလီၤတၢ်ကစီၣ်တမ့ၢ်ဘၣ်ထီၣ်မိၢ်, နမွၤ မၤမံၤလဲၣ်, ပှၤမၤမံၤလဲၣ် မ့ၢ်တဲယဲန့ၣ် ကွဲးတဘၣ် နကၠီအိၣ်ကွဲးဖးန့ၣ် ကသ့ၣ်တဖၣ်မၤမံၤလဲၣ် အန့ၣ်ဟီဒုး, ပှၤ နဲနကဲထွံၣ်န့ၣ် နဘၣ်တဲလၢထွံၣ်ကျိၤသ့နီၤ မ့ၢ်ယကဲ, ယဲယကဲမိၢ်မး, ယတၢ်သ့ၣ်ညါတအိၣ်ဘၣ်မ့ၢ်ယၤနဲဒိးတဲ, နဲနကဲထွံၣ်န့ၣ် နဘၣ်တဲလၢထွံၣ်ကျိၤမ့ၢ်ယၤ နကဲထွံၣ်နဘၣ်တဲလၢထွံၣ်ကျိၤအဃိသတးန့ၣ်, ပနဘၣ်ဟးကိးဝဲဒၣ်ပှၤသူၣ်က့သးပှၢ်အမံၤကျိၤကျိၤကျိၤယဲယဲန့ၣ်န့ၣ်, ယတၢ်အိၣ်မူပူၤန့ၣ်မး, ယကိးဘၣ်သုးခိၣ်ဖိလ့လၢထွံၣ်ဖိလ့န့ၣ် ခီဖျိလၢနဃိလီၤ. ယကိးကွဲးထူဝ့ ယကိးဘၣ်ကွဲးထူဝ့လၢထွံၣ်နာ်က့န့ၣ် ခီဖျိလၢနဃိလီၤ. နသ့ၣ်ညါ, ယတၢ်အိၣ်မူပူၤန့ၣ် ပှၤကညီအညါမ့ၢ်ပှၢ်နမ့ၢ်ယၤနီတနံၣ်န့ၣ်, ယတကိးလၢထွံၣ်လၢထီၣ်နီတခီခီဘၣ်. ဘၣ်ဆၣ်သနာ်က့န့ၣ် နပာ်ဒိၣ်လီၤနသးလၢ နဆိၣ်တၢ်သ့တဂၤလီၤ, နကိးတရီတပါတၢ်သ့တဂၤလီၤအဃိသတးန့ၣ် စကဲမူပျးနၤဃီလီၤ. နသ့ၣ်ညါ, ဟါ, နစ့ၢ်ကီးယၤလၢပျးလံအီၤဒီး ယစ့ၢ်ကီးနၤဘူၣ်လံ နပျးတဘူၣ်လၢၤဘၣ်. နစ့ၢ်ကီးယၤလၢနကဟဲထံၣ်လၢယၤအီၤဒီး ယစ့ၢ်ကီးနၤလံ နတထံၣ်လၢၤဘၣ်. အဃိသတးန့ၣ် နီၢ်ဆၢတိၢ် နတၢ်အိၣ်မူန့ၣ်မး, လၢလၢနကသိၣ်လီၤဘၣ်ညီန့ၣ် က့ၤစၢၢ်လီၤနကိးဟဲသိးနပၢ်န့ၣ်တဲနၤ. ဖိန့ၣ်န့ၣ် မ့ၢ်လဲၤတခါနလီၤနံၤရၣ်နကွၢ်မဲာ်ဆှးဘၣ်, သုမဲာ်ဆှးတ ယတလိၣ်မဲာ်ဆှးဘၣ်, လၢသုန့ၣ်သုမဲာ်ဆှး သုဘၣ်မဲာ်ဆှးဃီ, သုဟးလံၣ်အီၣ်ကမျၢၢ်ထံဖိကီၢ်ဖိအကျိၣ်အစ့, သုတဲလၢသုကဒုးတၢ်, သုဒုးဝံၤသုက့ၤဆှၢကဒါလၢပယီၤအိၣ်, ဝံၤလီၤသုလဲၤယီၤလၢကျိချံကျိသၣ်လၢသုန့ၢ်တဒူၣ်န့ၣ် သုက့ၤဆှၢန့ၢ်ကဒါပယီၤလၢမုၢ်နၤခီ, သုမၤတရီတပါယၤလၢကမျၢၢ်ထံဖိကီၢ်ဖိလၢလဲၤကၠီၤစဲးသု အန့ၣ်န့ၣ်သုဒုးမတၤဒုလီၤ. သုဟးဒုးဝဲဒၣ်ပှၤလံၣ်ပာ်ခိၣ်န့ၣ်, ဒုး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 က့ၤဝဲလီၤဖဲအပူၤန့ၣ်, ခီၣ်လီၤမ့ၢ်လီၤဖှီၣ်လီၤဒုဒီး မၤအိၣ်ဒီးလၢသီတဂၤဒီးန့ၣ်, ပှဲၤပှဲၤန့ၣ်လီၤဒီးသုတၢ်အိၣ်မူ နက့ၤလီၤဝဲသုးက့တၢတုၤလၢသုးက့နွံအဂ့ၢ်အံၤ, ဆၣ်တဖီၣ်န့ၣ်မၤဖိသၣ်အိၣ်ကိးဂၤ. အဃိန့ၣ် ပှၤကညီလၢမၤစၢၤဝဲဒၣ်ပှၤဒုးတၢ်, မၤစၢၤဝဲဒၣ်တၢ်ပၢၢ်ဆၢတဒူၣ်န့ၣ်, အလီၤသးကညီၤ, ပှၤကဘၣ်သုးဖိလၢတၢ်ဖးလၢ်ဒုးလီၤသးကညီၤန့ၣ် ပသ့ၣ်ညါလီၤ. မ့မ့ၢ်လၢဆၣ်တဖီၣ်ဆူဘီခိၣ်ဒီး အမါဖိသၣ်အိၣ်ကိးဂၤဒဲးလီၤ. ဝံၤန့ၣ် က့တဒူၣ်န့ၣ် မ့ၢ်လီၤတုၤလၢဆၣ်တဖီၣ်တဒူၣ်န့ၣ် အိၣ်ဘျီဒုန့ၣ် လဲၤလၢအမါဖိသၣ်အိၣ်တနီၤ, လဲၤလၢအသ့ပှ့ၤတနီၤ, လဲၤလၢအမံတနီၤ, လဲၤလၢမတၤဒု, ပှၤသုးဖိအီၣ်ဘၣ်က့ၤ ဘၢဒံတဘိမးတဂၤတဘိမးတအီၣ်ဘၣ်လၢၤဘၣ်. အန့ၣ်န့ၣ် နီၢ်ဆၢတိၢ်, နဝၤ, တလိၣ်တဲဒၣ်အါဘၣ် ထွံၣ်မုၣ်, ယကတဲနၤ, ထွံၣ်မုၣ်, ယတဲနတဲလၢမၤစၢၤပှၤကလုာ်မတၤဒု, နပရဲၣ်လိာ်ခဲဖ့န့ၣ် ယဘၣ်ထံၣ်နမံၤ, လၢနမၤစၢၤစါလဲၣ်စါလဲၣ် တထံၣ်မနီၤဘၣ်မုၢ်. ယလဲၤဃုကွၢ်ဝံၤလံ ကရဲစိ, အဝဲဒၣ်ကရဲဟံရိၣ်အမံၤ ကၠီၤမိၤၡ့တကျ့မဲာ်အီၤဒီးယတထံၣ်ဘၣ်, SK ယတထံၣ်ဘၣ်. ပှၤကညီလၢတဲတရီတပါ KTLA တဒူၣ်န့ၣ်အမံၤ, ယတထံၣ်နီတဂၤဘၣ်. ဖဲလဲၣ်ကျိထီၣ်ထူဂၤန့ၣ် ကမၤစၢၤ parallel campaign ဆါအီၣ်ကါဆါတန့ၢ်ဒံးဧါ. ယတဲဒၣ်နသုန့ၣ် သုအိၣ်သုတဲဒၣ်လီၤ. သုမၤတၢ်တသ့နီတမံၤမံၤဘၣ်. သုမၤတၢ် သုမၤစၢၤတၢ်တကဲနီတမံၤမံၤဘၣ်. ဝံၤန့ၣ်မၤစၢၤမးတန့ၢ်စၢၢ်လိာ်ဘၣ်ဟီ. ဖဲလဲၣ်နမံၤ parallel campaign န့ၣ် နကစၢ်သုးက့ဒီး ယတထံၣ်မ့ၢ်နမံၤ certificate အထီၣ်နီတဘ့ၣ်ဘ့ၣ်မး. ဟါ အဝဲဒၣ်နီၢ်အဲၣ်ကညီဖီ certificate မၤစၢၤဝဲဒၣ်လၢ Netherlands က့ပှဲၤပှဲၤအံၤ တထံၣ်မး, နမဲာ်တိၢ်ဘျီၣ်ဒီး ပှၤမၤစၢၤဖျူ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 , ကစၢ်အီၤဒ်တမၤနီတမံၤမံၤဘၣ်. ကစၢ်မးနၤသံဧဲတၢ်, ကစၢ်မးဘၣ်အိၣ်လၢဖိၣ်ဃဲ apartment မုၣ်ကမဲ apartment ဒံးဘျီဒ်ကလဲၤမၤစၢၤတၢ်မတၤဒ်လဲၣ်. ကဲသိးလၢကက့ၤလီၤကွၢ်ဘၣ်လၢယိၤကီၢ်တဘျီဘျီဒီး ဘၣ်တဲန့ၢ်တၢ်လၢ ကၠီၤအဲၣ်နၤအဂီၢ်န့ၣ်, တဲန့ၢ်တၢ်လၢကၠီၤအဲၣ်နၤလၢကွဲၤထူဝ့အဂီၢ်မ့ၢ်ဝံၤဘျီဒ်ဒီး ပှၤထုးအီၤန့ၣ်ကဘီယူၤလၢလဲၤသူၣ်ဖှံသးညီမုာ်ယဲန့ၣ်, ကဲသိးဒီး ယတဲနၤကဲသိးဒီးပှၤပိာ်မုၣ်အိၣ်တနီၤနီၤန့ၣ်, ပှၤပိာ်မုၣ်တနီၤနီၤန့ၣ်ဧါ, ဟံးအဝၤလၢပှၤကညီအဆၢကတီၢ်န့ၣ် တတဲကိးဂၤဒဲးဘၣ်မး တနီၤနီၤကနၣ်မ့ၢ်ထံ, ဟံးအဝၤလၢပှၤကညီအဆၢကတီၢ်န့ၣ် ပှၤကညီအါအက့ခဲလၢာ်, ပှၤကညီခွါအါအက့ခဲလၢာ် မၤဖဲဘၣ်သးမၤပှၤကညီခွါအဲၣ် အဝၤန့ၣ် အိးထီၣ်သ့ၣ်တနံၤတခွဲးလီၤန့ၣ် အဝၤန့ၣ်တဂ့ၤလၢၤဘၣ်, ကရီတၢၤဝဲ ကရီတၢၤဝဲ, ဘၣ်န့ၢ်အဝၤက့ခဲလၢာ်လံနီၤန့ၣ် ဘျီလဲၤန့ၢ်လၢကလုာ်ဂၤတထံၣ်န့ၣ် ပှၤတဟ့ၣ်က့ဘၣ်, ဘၣ်လီၤဘၣ်လၢ ဟံၣ်လၢတဂၤတဝၤန့ၣ် တၢ်မုာ်ဘၣ်အဝဲသ့ၣ်မး နံၤဘၣ်က့ကိကဲကဲ, လၢ honey I love you နာ်က့ နံၤဘၣ်ကိကိကဲကဲ, ဘၣ်ဒီး ပှၤတဲ tomorrow your birthday, birthday tomorrow တထံၣ်န့ၣ် ပှၤလဲၤကွ့ဒိးအီၣ်ဒၣ်တၢ်အီၣ်တခွးန့ၣ် 12 ဘးဖိ, အီၣ်ဘၣ်ထံၣ်န့ၣ် ဒိလီၤဘၣ် thank you honey မတၤဒု, လၢအဝၤသးပှၢ်လၢညါခါန့ၣ်မး, တၢ်ဟ့ၣ်အီၤဆဲးဒီဘ့ၣ်ဒီဘ့ၣ်န့ၣ် thank you တဖျၢၣ်မးတတဲဘၣ်, ပှၤကညီအိၣ်မူယဲတဒူၣ်အံၤန့ၣ် အချီတဘၣ်ဘၣ်တဒူၣ်န့ၣ်ဒံးဧါ, ပှၤပိာ်မုၣ်ယဲတဒူၣ်အံၤ ဝံၤလီၤဒ်န့ၣ် အဝဲဒၣ် စကဲမူမၤစၢၤဒၣ်န့ၣ် မၤအိၣ်မဲာ်, စကဲမူန့ၣ် မ့ၢ်မၤစၢၤဒၣ် မ့ၢ်မၤအိၣ်မဲာ်န့ၣ် ဟဲမၤလၢယလီၢ်မး, ဟဲမၤလၢယလီၢ်မး နမၤန့ၢ်ဧါ, မၤတန့ၢ်ဘၣ်ဟးတဲဟးဂီၤဘၣ်ညီ, ဖဲလဲၣ်လူဝံၤထူ လၢန့ၣ် သုးက့ယဲၢ်လိၣ်ဘၣ်တၢ်မၤစၢၤ ဖဲလဲၣ်နတဲလၢလဲၤဃ့လၢခိၣ်နၢ်အိၣ် ခိၣ်နၢ်တဲတအိၣ်ဘၣ်အဃိန့ၣ် ခိၣ်နၢ်မၢဃ့လၢကမျၢၢ်အိၣ်, အဃိန့ၣ် လူဝံၤထူကမၤစၢၤဝဲဒၣ် KNLA KNDO န့ၣ် လဲၤဃ့လၢလူဝံၤထူအိၣ်န့ၣ်, စကဲမူဝဲဒၣ်ဟးမၤအိၣ်မဲာ်မး, ယကတဲသု, နသုသုးမုၢ်သံၣ်ဘိတဒူၣ်မး ယတကွဲးလီၤလၢယအိၣ်ဘၣ်, နဝၤ အကဘၣ်အိၣ်လၢပှၤဖီလာ်ဘၣ်, ပှၤမ့ၢ်မၢဘၣ်မၤလီၤ, အဘျုးအဖှိၣ်တအိၣ်က့ၤဘၣ်. နဝၤနီၢ်ဆၢတိၢ် လိၤလိၤန့ၣ်ကတဲဝဲဒၣ်, သရၣ်အူကွဲးသ့ၣ်ဟးစကဲပှၤကျိၣ်ပှၤစ့ ဟးမတၤဒ်န့ၣ် နီၢ်ဆၢတိၢ်ယကတဲနၤ, လၢနသုးက့လွံၢ်န့ၣ် ကၠီၤအဲၣ်နၤန့ၣ် ပှၤဟ့ၣ်လီၤသ့ၣ်ပှၢ် စ့တလါတလါန့ၣ် လၢအကလီၢ်လၢအကယၤ, အလဲၤပာ်ဝဲဖဲလဲၣ်, ဟါ, တမၤစၢၤသုးခိၣ်ဖိလ့ ကျိချံကျိသၣ်ပှ့ၤနီတဘၣ်ဘၣ်ဘၣ်, အအံၤ ကီၢ်ရ့ၣ်နဲၣ်ရွဲၣ်အီၤဒီးကၠီၤအဲၣ်နၤ အဝဲ သ့ၣ်ပှၢ်ခိၣ်အီၤဒီးကၠီၤအဲၣ်နၤ, ပှၤကိးဟုၣ်သ့ၣ်အီၤဒီးကၠီၤအဲၣ်နၤ, ပှၤဆါဟုၣ်သ့ၣ်အီၤဒီးကၠီၤအဲၣ်နၤ, နတဲမးန့ၣ် ဝဲန့ၣ်မ့ၢ်အီၣ်တူၢ်အီၣ်ကလိာ်ကမျၢၢ်ထံဖိကီၢ်ဖိအတၢ်ယၤ, မ့မ့ၢ်လၢကမျၢၢ်ထံဖိကီၢ်ဖိလၢထံချၢကီၢ်ချၢတဒူၣ်ယဲ, နီၢ်ဆၢတိၢ်, နဝၤ အမ့ၢ်တဆှၢဘၣ်န့ၣ် ပှၤအဝဲဒၣ်ပှၤလံၣ်အီၤတန့ၢ်ဘၣ်, လဲၣ်န့ၣ်မး လံၣ်ကမျၢၢ်လၢမဲာ်သၣ်ချံ, ဟးထဲတပှၢ်ဟီၣ်ခိၣ်ကပ့ၤတဒူၣ်န့ၣ်, နကမျၢၢ်တဒူၣ်န့ၣ် ခဲဆၢအီၣ်လၢာ်လံ, နက့ၤလီၤထံၣ်လၢနမဲာ်တိၢ်ဒီးနမဲာ်ဘျီၣ်ဧါ, ဘှီမး, နဝၤ, နတဘၣ်ဟဲသိၣ်ယၤနီတဘျီတဂ့ၤ နတၢ်အိၣ်မူန့ၣ် နတဘၣ်တဲလၢယီၢ်ထီၣ်နခီၣ်ညါသးတပာ်ဘၣ်တဲတဂ့ၤ လၢနၤန့ၣ်, နကဘၣ်ဟဲ နကထဲးယၤမးန့ၣ် နကထဲးယၤပိၢ်စၢ်ယဲလဲၣ်မး နတသ့ၣ်ညါဘၣ် နသ့ၣ်ညါ, တၢ်သၢပ့ၢ်တလဲၤမၤန့ၣ် ဟိးထီၣ်ကၠီၤအဲၣ်ခွံ ဟိးထီၣ်ကၠီၤအဲၣ်ခွံ နကိးလၢကၠီၤအဲၣ်ခွံဒီး ယကိးနသုးခိၣ်သုးနၢ်လၢကၠီၤအဲၣ် အဝဲဒၣ်ကၠီၤအဲၣ်နၤ နဆိကမိၣ်န့ၣ် တၢ်တဲတရီတပါနတဲဘၣ်နၤတဂၤလၢ် နတလဲၣ်န့ၢ်ယၤဘၣ် ယတဲနၤ, နလဲၣ်န့ၢ်ယၤနီတခါခါဘၣ်, နကဖျဲးန့ၢ်ယၤတခါမးတအိၣ်ဘၣ်. တဲလၢလၢအဝဲဒၣ်ဟ YouTube ပှ့ၤမတၤဒုပှ့ၤတဂ့ၤ, စကဲမူတဲစကဲမူအီၣ်ဘၣ်ဝဲ စကဲမူတဲဒၣ်ပှၤကနၣ်ဘၣ်ဒီး, နီၢ်ဆၢတိၢ်တဲဒၣ်ပှၤကနၣ်တဘၣ် ခရၢဟံၣ်ရိၤတကျ့မဲာ်တဲဒၣ်ပှၤကနၣ်တဘၣ်ဒီး န့ၣ် YouTube ပှ့ၤဧါ. ကဲသိးစကဲမူဟးထီၣ်တၢ်မၤနာ်က့ အအီၣ်သ့ YouTube ပှ့ၤ ယမၤတၢ်မၤလၢယန့ၣ်, ယမၤတၢ်မၤလၢအဝဲဒၣ် ယ YouTube ပှ့ၤန့ၣ်, ယ salary န့ၣ် ပှဲၤပှဲၤသီလီၤ. နဝၤ လၢသုဟီ, သုဆ့ၣ်နီၤတဲဒၣ်ဘၣ် သုကၢၣ်သံဘၣ်, ဝံၤန့ၣ် သုကမၤအီၣ် YouTube အီၤဒီး ပှၤတလဲၤကွၢ်ဘၣ်သုတန့ၢ်ဘၣ် က့အီၤဘၣ် သုဆ့ၣ်နီၤသးကဲအီၤညီဖဲန့ၣ်ဘၣ်. မၤစၢၤသၢ ပလဲၤရိ campaign မတၤဒု campaign တဒုန့ၣ်, ယထံၣ်သုမံၤနီတဂၤဘၣ်. တကျ့မဲာ်မံၤတထံၣ်ဘၣ်, အဲၣ်နၤမံၤတထံၣ်ဘၣ်, အဝဲဒၣ် နီၢ်ဆၢၣ်တိၣ်ထီမိၢ်အံၤတထံၣ်ဘၣ်, ကၠီၤဖှဲလဲၣ်မံၤတထံၣ်ဘၣ်, ကျိၣ်ဒိၣ်ထူအန့ၣ် ဆါကါတန့ၢ်ဒံးဘၣ်, ယမံၤတထံၣ်ဒံးဘၣ်, အအံၤ 15 သီအံၤ ပှၤက closing လီၤဒီး, နပရဲၤလိာ် campaign က close လီၤဒီး သုမံၤတပၣ်ဒံးယဲလီၤ. ပရဲၤလိာ် campaign န့ၣ် က့သၢကကွဲၢ်တပှဲၤဒံးဘၣ်, မၤပှဲၤသု လီၤလီၤ ပကဆ့ၣ်နီၤတဲဆါ KTLA ဆၢသိးဒီးနၤန့ၣ်မ့ၢ်နီၢ်ဆၢတိၣ်, ယတဲနၤနၤန့ၣ် နကလဲၤတီၣ်ထီၣ်တၢ်မၤနာ်က့ နကန့ၢ်ပတီၢ်ဖဲလၢ သ့ၣ်ဃၢၤလီၢ်ခီလီၤ. သ့ၣ်ဃၢၤလီၢ်ခီသ့ၣ်တဘၣ်နီတမံၤဘၣ်. တၢ်လၢတၢ်မၤန့ၣ် အပတီၢ်ဖုၣ်ပတီၢ်ထီန့ၣ် တဘၣ်နီတမံၤဘၣ်. ပမ့ၢ်ဆၢထၢၣ်လၢပကစၢ်ခီၣ်န့ၣ် အဂ့ၤခဲလၢာ်ခဲဆ့လီၤ. ဘၣ်ဆၣ်နာ်က့တမံၤဂ့ၤတမံၤဂ့ၤန့ၣ် အဝဲဒၣ် တၢ်တခါလၢပတဲပှၤညီကဲအံၤကဲန့ၣ်ဒီး ပဘၣ်မၤဖျါထီၣ်မိၢ်လံမိၢ်ပှၢ်က့ၤသု, သုတဲသ့သံဒီး တဲလၢတဂ့ၤ, ကရၢဟံၣ်ရိၤတဂၤန့ၣ် အကမၣ်ဖဲအိၣ်မဟါအပူၤန့ၣ် လီၤဝဲမးတလၢာ်ခဲလၢာ်ဒံးဘၣ်. ပှၤဟဲဃ့ဒီးကမၣ်န့ၣ် ပှၤမ့ၢ်ဟဲလၢဂီၤခီ ကရၢဟံၣ်ရိၤအိၣ်လၢမုၢ်ဟါလီၤ, မ့ၢ်သ့ၣ်ညါခဲလၢမုၢ်ဟါလီၤ ကရၢဟံၣ်ရိၤ လဲၤတခွဲအီၣ်ညၣ် ဝံၤဝဲဒၣ်န့ၣ် အဃိန့ၣ် တဲ အဝဲတဲကီၤလၤဖိတဂ့ၤတဲသု, တဲဖဲလၢသုခိၣ်သုနၢ်န့ၣ်ဘၣ်လံ ဝဲဒၣ်ပတဲတၢ်မ့ၢ်တၢ်တီ, ပှၤကမျၢၢ်တူၢ်လိာ်ပှၤကိးဂၤဒဲး, ပှၤတတူၢ်လိာ်ပှၤန့ၣ် ပှၤညီလၢ KNU ခိၣ်နၢ်တဂၤခံဂၤ brainwash ဝဲတဒူၣ်န့ၣ်လီၤ. ဘၣ်န့ၣ်ပှၤကညီလၢတကျၢၤဘၣ် တဒူၣ်န့ၣ်လီၤ. ဘျီပှၤကညီတကျၢၤသံယဲသိးနၤဘၣ်တဒူၣ်န့ၣ်ဒံးဧါ, ဆၢတိၣ် ယတဲနၤ, စးထီၣ်မုၢ်တနံၤညါအံၤ ခါဆူညါန့ၣ် ယခ့ၣ်ကူၣ်အ့ၣ်ဖးနၤတခါ, ပချီးသ့, ပကဲပိာ်မုၣ်န့ၣ် ပဘၣ်ချီးလီၤ. ပမ့ၢ်တချီးဘၣ်ဒီး ပပၢ်မ့ၢ်သ့ ပမၤတၢ်မၤတကဲက့ဘၣ်, ပဟူးပဂဲၤတကဲဘၣ် ပတဲတကဲဘၣ်, ပဘၣ်ချီး, ပချီးသ့, ချီးလၢသ့ၣ်ခါ ကဲသိးဒီးဝဲဒၣ်ပိာ်မုၣ်တနီၤနီၤဟီဒ်န့ၣ်, ပဝၤမ့ၢ်တဃ့ပှၤဘၣ်န့ၣ် ပဃ့ဆိပဝၤတဘူၣ်ဘၣ်, ပမဲာ်ဆှး အဘၣ်လဲၣ် ပသးကိၢ်လၢပဝၤကပာ်ဆံးပှၤ ပဝၤကဘၣ်မတၤဒ်လဲၣ်န့ၣ်ဧါ, အဃိန့ၣ်ချီးခီ ချီးလၢသ့ၣ်ခါတဲနၤ, နဝၤနီၢ်ဆၢတိၣ်, ထီမိၢ် ဒ်မ့ၢ် မ့ၢ်န့ၣ်ချီးန့ၣ်ချီးကွၢ်ချီးကွၢ်, ပှၤဝၤ, ပဝၤ, ပတၢ်, ပှၤတၢ်န့ၣ်, သူမ့ၢ်သ့, နဝၤ message လိၤလိၤလၢထီၣ်တဒုန့ၣ်အိၣ်လီၤ. ထီၣ်နဲသလဲၣ် ထီၣ်သဒီစါ, ထီၣ်ကၢၣ်သံကျူသံဟးကဒွံလီၤ. ဖဲလၢအဟံၣ်ပူၤန့ၣ် မုၢ်ဝါန့ၣ် အိၣ်ဖဲဟံၣ်ပူၤန့ၣ် ကွၢ်လၢအဖိန့ၣ်, အဝဲဒၣ်ကွၢ်လၢအဖိမးတကွၢ်ဘၣ်, ဆ့ၣ်နီၤဖဲလၢ စၢၤပူၤန့ၣ် ထိၣ်ဝံၣ်ပၠးသး, ဘျီဆိၣ်ပၠးတၢ်ထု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 , ကစၢ်ဒုတကျၢၤသံတပိာ်ကျိၤ တနၢကျိၤနီတမံၤမံၤ, မ့ၢ်နၢထီၣ်ကျိၤဒီးဘၣ်ပှၤဝၤ, မ့ၢ်နၢထီၣ်ကျိၤဘၣ်ပှၤဝၤ, ဘီလီၤလဲၣ်န့ၣ် ကစၢ်သးန့ၣ် တလိၣ်ဟဲတဲယၤဘၣ်. လၢနကသိၣ်ယၤန့ၣ်မး, က့ၤသိၣ်ဖဲနဖိမုၣ်သ့ၣ်, နနီၢ်သ့ၣ်, နပုၢ်သ့ၣ်, နကစၢ်သ့ၣ်တဒူၣ်န့ၣ်, အိၣ်မူဂ့ၤထီၣ်လံဧါန့ၣ်မး, နကထံၣ်ဘၣ်လၢကဲထီၣ်တၢ်အိၣ်ဖှိၣ်သရၣ်မုၣ်ဒံးအိၣ်ခိးကွၢ်.